FS Karen History YouTube channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကတဲပၠးကဒီးနသုလၢဘၣ်ဃးကဒီးတၢ်တဲအသီတဖျၢၣ်နၤနီၤ. တၢ်တဲအသီတဖျၢၣ်န့ၣ် ယယူၢ်ဒၣ်အခိၣ်တီအမံၤဒီး သဝီလၢနံၤခိၣ်ပှၢ်လၢ်ကျါနၤနီၤ. သဝီတဖျၢၣ်န့ၣ် အဝဲသ့ၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးဖျိးတၢ်ဝံတၢ်နါနၤနီၤ. တၢ်တဖျၢၣ်န့ၣ် အိၣ်ဒၣ်ခံကူလီၤ, တအိၣ်အါကူဘၣ်. အဃိန့ၣ် တၢ်တကူဒုးမ့ၢ်ကမၤသးဒ်လဲၣ်, တမံၤဂ့ၤတမံၤဂ့ၤန့ၣ် ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢသဝီနံၤခိၣ်ပှၢ်လၢ်ကျါန့ၣ်လီၤနၤနီၤ. ပှၤတဲဝဲဒၣ်လၢညါတဘျီနီၤ, သဝီဖိအိၣ်ဝဲဒၣ်တဖျၢၣ်, သဝီဖိတဖျၢၣ်အံၤ အိၣ်သူၣ်အိၣ်သးလၢနံၤခိၣ်ပှၢ်လၢ်ကျါနၤဧၢ. နကဘၣ်လဲၤလၢပှၤဒူပှၤသဝီန့ၣ် တၢ်တဲဝဲဒၣ်ယံာ်ယံာ်တံၢ်န့ၣ် မ့ၢ်ဘၣ်လဲၤလၢခီၣ်ဒုးကဘၣ် 2 သီ 3 သီကျဲညါ. ပှၤသဝီလၢအဘူး နကလဲၤတမုၢ်ထူၣ်ဂီၢ် ဒ်သိးလၢတနံၤဂီၢ်သ့ၣ်မတၤန့ၣ် နလဲၤတဃုန့ၣ်တဘၣ်ဘၣ် တၢ်တဲဝဲ. အဝဲအိၣ်သူၣ်သးလၢနံၤခိၣ်ပှၢ်လၢ်ကျါန့ၣ်, နကွၢ်တၢ်ဖဲသဝီခိၣ်သဝီဃၢၤန့ၣ် တၢ်တဲမ့ၢ်ဘၣ်ဃးလၢသ့ၣ်ဒိၣ်ကျိၤသွါ ဒီးကစၢၢ်ကလိန့ၣ် နကွၢ်ဒုးဆူၣ်ခဲဂ့ၤမး. လၢသဝီနၢ်ပၤထံးဒီးတဘူးတယံၤဒီးသဝီဖဲန့ၣ် အိၣ်ဒီးထံကျိဖဲန့ၣ်တဘိ, ထံကျိတဖှိၣ်န့ၣ် တၢ်တဲဖးဒိၣ်ဒုးဖးဒိၣ်ဖိညါက့. အဃိန့ၣ် ပှၤဒူဖိသဝီဖိန့ၣ် ဟံၣ်ခိၣ်ဒုးမတၤဒုး ကအိၣ်ဒၣ် 20 ဘျဲၣ်ဘျဲၣ် 30 30 ဘျဲၣ်ဘျဲၣ်ညါက့. ပှၤကညီပှၤနီၣ်ဂံၢ်ဒုးဖးအါဖိညါက့, တၢ်မၤပှၤဂၤပှၤဂၤဒုးတသ့ၣ်ညါလီၤတံၢ်ဘၣ်. အဃိန့ၣ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ် လုၢ်လီၤသးသမူလၢတၢ်ထူဆံးထူပှဲၤ ဘၣ်ဃးလၢတၢ်ဖဲးအီၣ်ဃုာ်ဖးအီၣ်သံး တၢ်သူၣ်ဘုသူၣ်ဟု, တနီၤနီၤန့ၣ် ဘၣ်ဃးလၢကွၢ်ကျီၢ်ကွၢ်ပနၢ်, တနီၤနီၤလၢမ့ၢ်ချုးမ့ၢ်ဒါန့ၣ် ဟးဃုအီၣ်ဃးထီၣ်လၢခ့ပူၤလၢပှၢ်ပူၤယဲန့ၣ် အိၣ်လီၤ ပှၤကညီလၢနံၤခိၣ်ပှၢ်လၢ်ကျါန့ၣ်. ပကတဲမးတၢ်ဒုးတၢ်ယၤတအိၣ်ဘၣ်န့ၣ် ပဖဲးအီၣ်တၢ်မၤတၢ်နးဖျဲၣ်နးနး ပသူၣ်ဖှံသးဖှံထီဘိလီၤ တၢ်တဲဝဲ. အဃိန့ၣ် ဖဲသဝီတဖျၢၣ်န့ၣ်အပူၤန့ၣ် အိၣ်ကဒီးဒီးပှၤဒီသကိးခံဂၤယဲနၤဧၢ. ပှၤဒီသကိးခံဂၤန့ၣ် အသးနံၣ်န့ၣ် ကအိၣ်ဒၣ်ဖဲန့ၣ် 18, 19, 20 ဖဲန့ၣ် ဆူၣ်ဆူၣ်ကတၢၢ်လီၤ. အဝဲသ့ၣ်သ့ၣ်ဒီသကိးခံဂၤန့ၣ် မုာ်လိာ်သးဂ့ၤမး, မုာ်လိာ်သး မုာ်လိာ်သးတမုာ်လိာ်သးန့ၣ် တၢ်တဲအဲၣ်လိာ်သးတလီၤဆီဒီးဝဲဒီပုၢ်ဝဲၢ်အဲၣ်လိာ်သးဘၣ်. တၢ်မၤပှၤခံဂၤန့ၣ် အဝဲဖိၣ်ဃဲဝဲခံဂၤလၢာ်လီၤ. အအိၣ်ဒၣ်အဟံၣ်န့ၣ် တၢ်တဲအိၣ်ဒၣ်ဟံၣ်တဖျၢၣ်ဃီလီၤ. အဃိန့ၣ် အဝဲသ့ၣ်သ့ၣ်ခံဂၤန့ၣ် တဘျီတခီၣ်န့ၣ် မ့ၢ်မၤတၢ်လၢဃုာ်ပူၤလၢသ့ၣ်ပူၤန့ၣ် လဲၤဒ်သိးသိး, မၤဒ်သိးသိး, အီၣ်ဒ်သိးသိး, မံဒ်သိးသိးလၢနၤဧၢ. မ့ၢ်ဘၣ်ဃးလၢတၢ်အ့ၣ်ဒိးဆိးက့လိာ်သးဒုးတဘျီမးတအိၣ်ဘၣ် ပှၤဒီသကိးခံဂၤအံၤ. အဃိန့ၣ် တဘျီတခီၣ်အကစၢ်မ့ၢ်ချုးမ့ၢ်ဒါန့ၣ် အဝဲလဲၤဃုအီၣ်ဃးဒီးလၢထံကျိဖးဒိၣ်တဘိန့ၣ် အပူၤန့ၣ် တဘျီတခီၣ်န့ၣ် လဲၤဝဲဒီးချံယံၤ, တဘျီတခီၣ်န့ၣ် လဲၤစဲးအီၣ်ဝဲတခွဲ တၢ်မၤဒီးအဟုးလၢအပှၤဒုးတအိၣ်ဘၣ်. အကစၢ်န့ၣ်ခုဂ့ၤမး, မ့ၢ်ဘၣ်ဃးလၢကသူဟီၣ်ဘီၣ်ဒုးအီၣ်ဘၣ်ပိာ်မၤယံၤလီၤ. တဘျီတခီၣ်ဟးစဲးအီၣ်တခွဲမ့ၢ်တချုးဘၣ်န့ၣ် လၢအဃုာ်ခံလီၤန့ၣ် ဒ်သိးလံၣ်လူၣ်နိဃဲ ထိၣ်ဖိလံၣ်ဖိ ကွၢ်ဒီးလၢအဃုာ်အပူၤန့ၣ် မ့ၢ်တၢ်သူတၢ်သၣ် တၢ်ဒိးတၢ်လၣ်ဒုးအီၣ်ဘၣ်ထီဘိနၤ တၢ်တဲဝဲဒၣ်. ခံဂၤန့ၣ်ဒုးတဃဲၤဘၣ်, အဒၣ်ဖံးအညၣ်န့ၣ်ထီထီမီမီယံၤလီၤနၤ. တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် မၤဝဲဒၣ်တနံၤဘၣ်တနံၤ တသီဘၣ်တသီနၤ, မၤဝဲဒၣ်ယံာ်ထီၣ် ယံာ်ထီၣ်ယံာ်ထီၣ်ပၢၢ်တုၤလီၤလၢတၢ်စူၤလီၤနၤဧၢ. ပၢၢ်တုၤလီၤလၢတၢ်စူၤလီၤဘျီန့ၣ် ဒ်သိးလၢဒ့ၣ်ဖိညၣ်ဖိသ့ၣ်မတၤန့ၣ် ပိာ်ထီၣ်က့ၤ. တဘျီန့ၣ် ပှၤဒူဖိသဝီဖိတနီၤနီၤလဲၤထီၣ်ဖဲထံကျိကၢၢ်နံၤန့ၣ် ဟးကဝဲၤအီၣ်ဝဲဒၣ်သွံန့ၣ် မ့ၢ်န့ၢ်ဝဲဒၣ်ဆွဲၣ်ဖိဧါ တဒီၣ်ဖိဧါ ညၣ်လံၣ်ဖျိဧါ ဘၢပလိဧါ တၢ်တဲဒၣ်ဟးဖဲထံကျိကၢၢ်နံၤန့ၣ် တမၤအဝဲသ့ၣ်သ့ၣ်ခံဂၤဒုးဝဲတနၢ်တအိၣ်ဘၣ် လၢကဝဲၤဒၣ်တခွဲသ့ၣ်တဖၣ်န့ၣ် တဲဝဲဒၣ် ဘၣ်ဃးလၢပှၤမုၣ်ပှၢ်တၢ်ဖံးတၢ်မၤဧါ. တဘျီန့ၣ်ခံဂၤန့ၣ် ဘၣ်တနံၤန့ၣ် အဝဲချုးအဝဲဒၣ်ဒီးက့ၤလီၤ ကဘၣ်ဖဲမုၢ်ဃ့လီၤ 1 နၣ်ရံၣ် 2 နၣ်ရံၣ်န့ၣ် ခံဂၤန့ၣ်ကွၢ်သးမဲာ်သၣ်ယၢ်ခီ ယၢ်ခီယၢ်ခီကဲခွါ ပှၤနၤ တၢ်တဟါညါဒုးအိၣ်တၢ်ကၢၣ်တၢ်ကျူသးဒီးတၢ်တနံၤညါ တၢ်အၢၣ်အုးညါဒီဒီနံၤနၤဧၢ, မူခိၣ်စူၤဒုးတစူၤက့ၤဘၣ်နၤ တထံၣ်မုၢ်မဲာ်တထံၣ်လါမဲာ်ဘၣ်. အဃိန့ၣ် ပလဲၤတခွဲနီတဘျီဖိဧါတဲဝဲ ဒီးသ့ၣ်ညါ လဲၤမုာ်တၢ်တနံၤညါအံၤ ဒီးမုၢ်ခိၣ်ဒီးအၢၣ်အုးအၢၣ်အုးယဲၢ်ဟးသူၣ်တဖှံသးတဖှံလဲၣ်နၤ. အသူၣ်တဖှံသးတဖှံအံၤဒီး ကိၣ်ညါဒိးန့ၣ်အိၣ်ဟံၣ်စံးအသးတၢ်တဲအီၤခွါ, ပမ့ၢ်ဟးဒီးပဟးကွၢ်ဒီးထိၣ်ဖိလံၣ်ဖိ ပဟးတခွဲဒီး ပတဲနံၤတဲအ့ဒၣ် ယသ့းဒုးအိၣ်တ့ၢ်ဒံးတကိဘျဲၣ်ခံကိဒံး, ပလဲၤကၠီဒီးလ့ပဲာ်ဝဲန့ၣ် တစဲးဖိတမှဲးဖိဝံၤလီၤတၢ်တဲအီၤ. ခံဂၤန့ၣ်တဲလိာ်သးဘၣ်နၢ်ဘၣ်နၢ် မ့ၢ်တဲတဂၤဒီးကနၣ်ဝဲခံဂၤလၢာ်န့ၣ်, တဘျီန့ၣ်ကတဲာ်ကတီၤထီၣ်ဘၣ်ဘၣ်ဃးလၢမုၢ်ဟါလီၤတၢ်အီၣ်တၢ်အီတစဲးဖိတမှဲးဖိ, ဒီးတၢ်ညၣ်ကၢ်ဃ့ ဒီးသ့းဖဲန့ၣ်တကိဖိခံကိဖိယဲၢ်, ပှၤကညီလၢညါန့ၣ် ညါဘီၣ်ဂ့ၤသးစၢ်ဂ့ၤတနီၤနီၤလၢအီသံးသ့စ့ၢ်န့ၣ်အီသံးသ့လီၤ. တဘျီန့ၣ်အဝဲလဲၤလီၤဖဲထံကျိနၢ်ပၤထံးန့ၣ်, လဲၤလီၤတုၤဖဲထံကျိနၢ်ပၢ်ထံးန့ၣ် အဝဲဝါထီၣ်လၢအချံတဘ့ၣ်န့ၣ် အဝဲလဲၤထီၣ်လၢတၢ်ဒီခိၣ်န့ၣ် လဲၤထီၣ်ဒီးလဲၤထီၣ် လဲၤထီၣ်လဲၤလဲၤထီၣ်နၤ ပှၤလဲၤဝဲဒၣ်န့ၣ် တ့ၢ်တၢ်တၢ်ပနံး 30 တလၢလီၤဒီးသဝီဒုးဖးယံၤဖိလံနၤ. ပှၤသကိးလၢဝဲတဂၤတၢ်တဲအီၤကဲလဲၣ်ခွါ ဘၣ်လံအီၤသ့နၤတၢ်တီအံၤ ပဟဲဒၣ်ဖးယံၤလံဒီး ကကုမုၢ်နၤတၢ်ခံးဒုး ပှၤနၤတၢ်ဒုးအစ့တပျ့ၤန့ၢ်ဝဲဘၣ် ကိၢ်ရ့ၣ်ကိၢ်ရ့ၣ် ပဒူပတဝီအံၤဒီး တၢ်အၢတၢ်သီတကဲထီၣ်သးနီတမံၤခွါ, တၢ်မၤဒီးစဲးတၢ်ဖဲတၢ်လီၢ်ဖဲတခွ့တခွါဒီး စဲးတမုာ်ဘၣ်, ပကလဲၤလၢစဲးလၢတၢ်ဒီခိၣ်လၢန့ၣ်တကုာ် တၢ်ဆၢခိၣ်န့ၣ်, ခဲန့ၣ်အိၣ်ဒီးကွံဖးလဲၢ်ကွံဖးယီၤဖဲန့ၣ်တတီၤ, အဃိန့ၣ် ဆိကမိၣ်ဒ့ၣ်ဖိညၣ်ဖိကပီၤနၤ, ဘၣ်မနုၤဃိလဲၣ် ဘၣ်တနံၤန့ၣ် ပဟဲက့ၤဖၠးကျဲဖဲထံကျိကၢၢ်န့ၣ် နတနီၣ်ဘၣ်အီၤ, ဖဲကွံဖးလဲၢ်တကွံန့ၣ် နတၢ်တဲဝဲဒၣ်ဒီး ညၣ်ဖိမနၤဖိမၤထီၣ်ထံပျုၢ်ပျုၢ်ဖဲပလဲၤလၢဃုာ် ပဟဲက့ၤပကျီပၠးလၢဝၢ်န့ၣ်မး သ့ၣ်ညါတဝဲ လဲၤမၢတဝဲ လဲၤဘှါ, လဲၤဘူၣ်တဝဲ, နဲနကဲပိာ်ခွါနပျံၤရၤလံ. တဘျီန့ၣ် ခံဂၤန့ၣ် တဲသးဘၣ်နၤဘၣ်နၤ လဲၤထီၣ်ဝၢ်ကဒီးချ့န့ၣ်, လဲၤထီၣ်ဝၢ်ကြဲး ကြဲးကြဲးကြဲးဒီး တဘျီခီလၢတၢ်နၢ်ပၢ်ထံးဒီး ပှၤမုၢ်လံၤမုၢ်ပှၢ် ပှၤသူၣ်က့သးပှၢ်ဟဲက့ၤ ဖီလီၤဖိဒိၣ်, ဒီးသုခံဂၤသုဝၢ်ထီၣ်ချ့ သုကလဲၤကက့ၤဖဲလဲၣ် တ့ဒဲးမုၢ်ဂၤဒီး, မုၢ်ဘၣ်လီၤဖးထီလံဒီး ဟးဃုစၢၤတခွဲးယလၢတၢ်တဲအီၤမုၢ်ဂၤ, ပှၤအိၣ်လၢဟံၣ်လၢဃီဒီးမံတန့ၢ်ဂဲၤတန့ၢ်ဘၣ်, လၢဃုာ်ပူၤလၢသံၣ်ပူၤသ့ၣ် တၢ်ဖံးတၢ်မၤတအိၣ်မး, ပဆိကမိၣ်သးပကဟးစဲးတခွဲး ဂဲၤလိာ်ကွဲစဲးတခွဲးယဲတဘျီဖှဲး, တဘျီန့ၣ် ပှၤမုၢ်လံၤမုၢ်ပှၢ် သူၣ်က့သးပှၢ်ဖုပှၢ်သ့ၣ်န့ၣ် က့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီ, ကွၢ်ထွဲဝဲမုၢ်ဂၤသ့ၣ်တဖၣ်န့ၣ်အခံ ဒီးဖါတံၢ်သ့ၣ်တဖၣ်န့ၣ်အခံန့ၣ်, ဒီးအဖိဆံးဖဲန့ၣ်တနီၤနီၤန့ၣ် အပိာ်မုၣ်ဖိအပိာ်ခွါဖိဧါ, ကအိၣ်ဖဲန့ၣ်တဂၤခံဂၤက့ၤ, အတၢ်န့ၣ်ကအိၣ်ဒၣ် 6 နံၣ်တဂၤ 8 နံၣ်တဂၤ 7 နံၣ်တဂၤ ဘၣ်နီၢ်ကခွ့တခွါန့ၣ်လီၤ. အတၢ်ယီၤဒၣ်ဒီးကုၢ်ဖိတဒုဖိ တၢ်ဆ့ကၤပျိၢ်ဖးထီ ကွၢ် တၢ်ဖိသၣ်ခံးလၢညါမ့ၢ်တဒ်သိးခံခါအံၤဘၣ်, ခါခါအံၤဝဲဒၣ်ပဖိမုၣ် 7 နံၣ်ကျၢၤဝဲတၢ်နီတမံၤဝဲလဲၣ်, တဲတၢ်မးတဘၣ်လၢၤဘၣ်, ပှၢ်တဃဲး တဘျီန့ၣ် တၢ်တဲဝဲသ့ၣ်ခဲန့ၣ်လဲၤထီၣ်န့ၣ် လဲၤထီၣ်ဝဲဘှဲဘှဲ ဘှဲဘှဲနၤ ကနၣ်ဝဲဒၣ်ဒီးထိၣ်ဖိလံၣ်ဖိပှ့ၤသီၣ်န့ၣ်မုာ်မး, လဲၤလဲၤကဒီးဖဲန့ၣ်တပျၢ်ဖိန့ၣ် တုၤဝဲဖဲကွံတတီၤန့ၣ်, ကဲတဝဲခွါ, နမံၤမံၤမ့ၢ်မ့ၢ်ဒီးပာ်ထီၣ်က့ၤချံဝၢ်တဝဲ ပထုးထီၣ်တခွဲးအီၤ, အတခွဲးန့ၣ်မၤဝဲအဘိန့ၣ်လၢဝၢ်ဘိလီၤ, တမၤဘၣ်မနုၤတၢ် ကစၢ်ဒွးဝဲဒၣ်လၢမ့ၢ်တခွဲးနာ်က့သ့ၣ်ကမၤဖဲညၣ်ဖိ သၢဒုလွံၢ်ဒုယဲၢ်ဒုဖဲန့ၣ်ဘၣ်လီၤ. တဘျီန့ၣ်မၤထီၣ်ထီကလဲာ် ကွၢ်ထီၣ်ဝဲဖဲတခွဲးလိၤလီၤဒီး ကဲလီၤဖဲထံကျါန့ၣ် အိၣ်ခိး အိၣ်ခိးဒီးအိၣ်ခိး အိၣ်ခိးဒီးအိၣ်ခိးနၤ, အိၣ်အမုၢ်နုာ်လီၤ နုာ်လၢကစၢၢ်ချၢနၤ, တၢ်မုာ်မုၢ်ဒုမုၢ်တဖျါဘၣ် ဖျါဝဲဖဲန့ၣ် ကဒၢကဒၢကဒၢဒီးတၢ်အၢအုးန့ၣ် ဖျါဝဲပူၤထံပူၤတီၤပူၤထံပူၤတီၤန့ၣ် အိၣ်ခံန့ၣ်တၢ်တဲဝဲတခွဲးဒီးတခွဲး တခွဲးန့ၣ်တၢ်တဟါန့ၣ် တၢ်လီၤကမၢကမၣ်အံၤနၤ, အ့ၣ်ဒီးတၢ်တနၤညါအံၤ တခွဲးတဘ့ၣ်မးတအ့ၣ်ဘၣ်နၤ, ညၣ်တဘ့ၣ်မးတအ့ၣ်ဘၣ်နၤ, ဝါ အတကိးခွါလၢဝဲတဂၤအ့ၣ်လီၤကျ့နၤ, ဒီးဖဲလဲၣ်ခွါ, နတမ့ၢ်ထံၣ်မ့ၢ်ညၣ်ဒီဒူၣ်ဒီထၢ, ဒီးတခွဲးတၢ်ဖးယံၤဖိလံဒီး ကအိၣ်တနၣ်ရံၣ်ဘျဲၣ်ခံနၣ်ရံၣ်လံဧါဒီး, ဒီးညၣ်တန့ၢ်နီတဘ့ၣ်ဒီးကဲထီၣ်ဝဲလဲၣ် တၢ်ဒ်ဘၣ်ဖျိးလီၤဒီး အခွါတဝဲဒၣ် အိၣ်ခိးအိၣ်ခိးအိၣ်ခိး, နကလဲၤက့ၤက့ၤဒီးဖဲလဲၣ် ပဟံၣ်ပဃီန့ၣ် တမ့ၢ်လဲၤစံၣ်နုာ်ဘၣ်ဘၣ်, ပက့ၤဘၣ်တၢ်တၢ်လီၤ, ဒီး ပှၤသးပှၢ်တဲဝဲတနၢ်ဟူဧါ, ထွံၣ်မၤတၢ်ထၢအိၣ်ဘၣ်တၢ်ဃ့န့ၣ်, ကိးထံဒုအိၣ်ဘၣ်ထံဆှံန့ၣ်, အံၤန့ၣ်နတူၢ်ဆါနသးကဲယသၢ, ကဲအီၤပိာ်ခွါနလီၤမိၢ်တၢ်လံတဝဲ န့ၣ်ဒီးန့ၣ် ပှၤတဲအီၤ ပှၤတဲလိာ်ကွဲလၢ ကစၢ်တတဲအါတဲစှၤလၢၤဘၣ်, မ့ၢ်န့ၣ်စဲးနၤတဂၤန့ၣ် စဲးနၤတဂၤန့ၣ်, ယကအိၣ်ဘှံးအိၣ်သါဆိဘၣ်ကီၤတစဲးဖိ, ပှၤစဲးတၢ်တဖးယံာ်လံဒီးတဘျးနီတဘ့ၣ်ဘျီဒီး, အတကိးလၢနၤဒီးသ့ၣ်ညါ ဆ့ၣ်နီၤအိၣ်ဘှံးအိၣ်သါဒီး ဆ့ၣ်နီၤအိၣ်ဘှံးအိၣ်သါသၢ သးကစဲးဆိဘၣ်ကီၤတဂၤတဝဲ, လၢန့ၣ်အိၣ်ဝဲဖဲချံခိၣ်န့ၣ် စဲးဝဲတခွဲးပျဲ ပျဲပျဲ ညၣ်န့ၣ် ညၣ်တၢ်တဝဲတၢ်တနံၤန့ၣ် ဖးလီၤတိၢ်လီၤဆီညါ, ကိးဘျီကိးဘျီန့ၣ် ပှၤဟဲစဲးတခွဲးက့ၤ အါတက့ၢ်လၢပှၤအီၣ်ဘၣ်ယိၣ်လီၤ, ပှၤမ့ၢ်ခုမ့ၢ်ဆါန့ၣ်, အံၤဒီးတၢ်ခံဂၤဒီးဖးခုဖးဆါညါက့ၤ, တၢ်တနံၤညါအံၤန့ၣ် တၢ်တဟါညါအံၤ တၢ်တဘ့ၣ်မးတဘၣ်ဘၣ်နၤ, အကုပူၤဒုးဒ့ၣ်ဖိညၣ်ဖိတပာ်ဝဲနီတဘ့ၣ် လၢဝဲဒၣ်န့ၣ် အိၣ်ဖဲချံခံန့ၣ် တၢ်တွဲတၢ်ထုးထီၣ်ဖဲအကုပူၤန့ၣ် သ့ၣ်ဖိတခွဲး, ဘျီဒီးဘိလီၤဖဲန့ၣ်နၤတခွဲး, ယၤတခွဲး ကဲခွါအံၤ, အီၣ်နၤတဝဲ မၤကူလိာ်သးကဲဝဲပှၢ် တၢ်ချံချံချံလၢကလံၤဟဲကသုၣ်ကသုၣ်, တထံၣ်မုၢ်မ့ၢ်လါမဲာ်တၢ်ဒီး ပှၢ်ပှဲၤနၣ်ရံၣ်ပှဲၤနၣ်ဖီလံနၤ, ခဲန့ၣ်ကဘၣ်လၢလူၤဆ့မၤဆ့လံနၤ ဒွဲခါခါအံၤဒီး, ဝဲမုၢ်မ့ၢ်အိၣ်ဒံးဒီး မ့မ့ၢ်ဒီးနၣ်ရံၣ်နၣ်ဖီဒီးကဘၣ်လၢ 6 နၣ်ရံၣ်က့လံဧါဒီးတၢ်အံၤ, တၢ်မၤတၢ်စူၤခါယဲတၢ်ခံးဆိကဲန့ၣ် တၢ်တဲအီၤခွါ, အံၤတဝဲလဲၤပ့ၤ, လၢနတၢ်တဲအီၤ, တၢ်ဟ့ၣ်လီၤတၢ်ဖံးတၢ်ညၣ်ကါက့ၤန့ၣ် အီၣ်ညွဲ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 , ဝါ အတကိးဖဲကဲတခွဲးန့ၣ် ဖျိးခွါတဝဲဒၣ်, တပျီၢ်, ပဟဲအီၣ်တၢ်တသ့ၣ်ဖိမ့ၤဖိယဲတမုာ်တယုၢ်ယၤ ပှၢ်မုာ်ဒုမုာ်ယဲ, ဒီးမ့ၢ်ဘၣ်သးဟးအီၣ်ပျီၢ်ဒီးယၤဒီး မၤဖဲတဘူးတယံၤဒီး ပဒူပတဝီခိၣ်ဃၢၤသ့ၣ်ကဲလၢ, မ့ၢ်ဘၣ်က့ၤဒီးက့ၤဘိးကဲတၢ်ဖးယံၤကံ ဘၣ်က့ၤဝၢ်ချံ, တဲဝဲဒၣ်, ကိၢ်ရ့ကိၢ်ရ့တဲဝဲဒၣ်. တဘျီန့ၣ်ဝဲအိၣ်ပၢၢ်တုၤလၢ 7 နၣ်ရံၣ်ဘျဲၣ်ဘျဲၣ်, ပှၤအဝဲသ့ၣ်ဒွဲၣ်တၢ်ဆိခံလံ, ဖဲဆိခံန့ၣ်ဘျးလီၤဝဲဒၣ်, ဒွဲၣ်ဆိခံလၢ ဒွဲၣ်တၢ်အိၣ်ဆီဒၢန့ၣ် ဘျးလီၤဖဲချံခံန့ၣ်, ဘျးလီၤဝဲဃဲ, ခဲန့ၣ်အဝဲဒၣ်ချံပူၤအိၣ်ဝဲခဲခဲပီပီ, ခဲခဲပီပီ ကပီၤဖဲအအိၣ်ဆီဒၢန့ၣ်တခွ့တခွါန့ၣ်, မ့မ့ၢ်လၢအယံၤဒုးနကွၢ်ကၠိတၢ်တဖျါအါအါဘၣ်နၤ တၢ်တဲဝဲဒၣ် တၢ်မ့ၢ်ဖျါဖဲက့ၤသူ က့ၤသူ က့ၤသူ နကွၢ်ပီဖျါမးယဲလီၤ. ပှၤတၢ်တဲဝဲဒၣ်ဒီးအဝဲစဲးတခွဲန့ၣ် တၢ် 7 နၣ်ရံၣ် 8 နၣ်ရံၣ် တန့ၢ်ညၣ်နီတဘ့ၣ်ဘ့ၣ်ဘၣ်နၤ, ပှၤသကိးလၢန့ၣ်တဂၤဒီး ပှၤခိးတၢ်တက့ၢ်လၢၤယဲဘၣ် ကဲခွါဧၢ, ပှၤဘၣ်ဒီးနဒ့ၣ်ဖိညၣ်ဖိသ့ၣ်ဒီး က့ၤမံလၢလီၢ်လၢကျဲလံဧါဒီး, ဖျီလၢယၤ ဒီးသကိးတဲအီၤက့ၤမံလၢလီၢ်လၢကျဲဝဲလဲၣ် တၢ်ပဟဲဘၣ်လံဒီး မ့ၢ်န့ၢ်နီတဘ့ၣ်ဖိသးမုာ်လၢၤတဲဝဲဒၣ်. ဒ်န့ၣ်တဂၤမၤတဘၣ်ဒီဒီဒီသကိးမုာ်သး ဟဲတၢ်ချံတဘ့ၣ်ဃီယဲ ကက့ၤသဒၣ်သက့ၤတသ့သ့, အဝဲန့ၣ်ဘၣ် အိၣ်ခိးဒီးပဒိးပဒ့ၣ်ဒီးနံၣ်နူနံၣ်နူ, တၢ်တနံၤညါဒီး ဟဲတၢ်ညါလၢမုၢ်ဘၣ်လီၤ 2 နၣ်ရံၣ် 3 နၣ်ရံၣ် 4 နၣ်ရံၣ်န့ၣ်န့ၣ်ဒီး, ကဲဒီးတန့ၢ်နီတဘ့ၣ်ဘ့ၣ်ဒီး ကန့ၢ်ဝဲတဘ့ၣ်ဘ့ၣ်ဒီးဆိကမိၣ်သး တန့ၢ်နီတဘ့ၣ်စဘၣ်စ့နၤ အတကိးလၢတတဲဘၣ် အိၣ်ခိးကဖၠၣ်ဖိန့ၣ်, တၢ်ယီၤတခွဲနၤဧၢ, လဲၤမးပျီ, ပျီ, ပျီ, ဟဲ, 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 ဝဲခွါ ဝဲခွါ, ဘျးတဘ့ၣ်လံ ဘျးတဘ့ၣ်လံဘၣ်နီၤ ဘျးတဘ့ၣ်လံ, မ့ၢ်အီၤတဝဲ, မၤတူၢ်ဖျဲးရီ မၤတူၢ်ဖျဲးရီတဝဲ, ဝါ, လ့ၣ်စဲးတၢ်ဒီတဟါကျၢၤတန့ၢ်နီတဘ့ၣ်ဘ့ၣ်ဘၣ်, အ့ၣ်တဘ့ၣ်ဒ်ပျၢ်တပျၢ်တဂ့ၤပျၢ်တဂ့ၤတဝဲ, အသကိးဘ့ၣ်တစဲးတခွဲဘၣ်တၢ်န့ၣ် ဟဲဃီၤပြီပြီဖျဲးတဝဲ, ယိယၤနၤဒ် ပှၤခံဂၤန့ၣ် အဝဲယိဒီးယိ, ယိဒီးယိ, ယိဒီးယိနၤ, ဒ်သိးတၢ်တခွဲန့ၣ် တၢ်အ့ၣ်ဒ်အ့ၣ်လံနၤ, မ့ၢ်ညၣ်ဒိၣ်အနၢ်ဆံးအဒ်တဲဘၣ်ဘၣ်, တၢ်ယိယိယိန့ၣ် ခံဂၤန့ၣ် ယိဝဲယိန့ၢ်ဘၣ်, ဘၣ်သးလၢပကတဲမးတခွဲဘိန့ၣ် သီၣ်ညါပြး, အိၣ်စ့ၢ်ဒီးတခွဲဘိန့ၣ်ကကါနၤဧၢ, အတကိးခွါဖဲအစဲးတခွဲမုာ်လီၤန့ၣ် တဲဝဲဒၣ် ဒီး ညၣ်တဘ့ၣ်ဘၣ်ဒီးကဒိၣ်ဃာ်ဃ့ညါသၢ, ပယိခံဂၤမးတန့ၢ်ထီၣ်ထီၣ်ဒီး တၢ်ကကၢ်မုာ်လၢတခွဲဘိဖဲလဲၣ်ခွါ ဝါ, မ့ၢ်ဘၣ်ဃးလၢပှၤဒ်လီၤသ့းဖိမုၢ် အတတခွဲ တၢ်တမုာ်ဘၣ်ဖဲဃ့က့ၤတဂၤန့ၣ်, ခဲခွါခွါ, တၢ်မံမံတမံမံဒီး အိၣ်ခိးသးဖဲနီၤ အိၣ်ခိးသးဖဲ, ကညီလီၤဒ်နၤဝါ, ဝ့ၢ် အသကိးတဲအီၤမၤယဲန့ၣ်တရၢ, မုၢ်နၤတၢ်ခံးဒီးကွံဘူးမနၤပူၤယဲဒီး, လိၣ်ညိလီၤဘၣ် လိၣ်ညိလီၤဘၣ်ခွဲ လိၣ်ညိလီၤဘၣ်သ့ဘၣ်ဧါ, ခုခုဒီးညၣ်တူၢ်ဖျဲးန့ၢ်ဘၣ်တဲဝဲဒၣ် ယကနၣ်လၢပိၢ်စၢ်ဒီးညၣ်တဘ့ၣ်ဖးဒိၣ်ညါတဲဝဲ, အတကိးတြီတချံးဖးပျဲညီညါဘျါ, ဘျီန့ၣ်, တၢ်အိၣ်မၤဘှ့ၣ်ယုၢ်ကျါနၤ, တၢ်တသီၣ်တၢ်တသဲ, ခိးကွၢ်ဖဲန့ၣ်တပနံး, ခံပနံး, တထံၣ်လၢတကိးန့ၣ် ဟဲက့ၤပၢၢ်ထီၣ်ဘၣ်, ဝ့ၢ်, တဘျီန့ၣ် အဝဲလဲၤဖဲချံခံန့ၣ်, အဝဲလဲၤဟံးတဝဲအိၣ်ဆီဒၢလၢန့ၣ် ဝဲဟဲက့ၤဃီၤပျီပျီ, ကိးဝ့ၢ်ခွါ, ဝ့ၢ်ခွါ တၢ်အိၣ်မၤဘှ့ၣ်ယုၢ်, တၢ်တသီၣ်တၢ်တသဲ, လီၤဂာ်မးလၢတၢ်လီၢ်တတီၤန့ၣ် အဝဲဟဲဝဲဒၣ်တဂၤ, ဒီးမုၢ်ဒီးအတကိးအိၣ်တခါဒီး တဲတၢ်သီဒ်နံၣ်နူနံၣ်နူ ခါခါဒီး တၢ်အိၣ်မၤဘှ့ၣ်ယုၢ်န့ၣ် ပှၢ်ကစၢ်သူၣ်တမုာ်သးတမုာ်လၢၤဘၣ်, အကစၢ်န့ၣ်လၢသးပူၤန့ၣ် တၢ်ပျံၤတၢ်ဖုးန့ၣ် အိၣ်ထီၣ်ကယီကယီလံ, မ့ၢ်သးတကိးခွါညိလီၤဖဲန့ၣ် မ့ၢ်တၢ်လီၢ်တတီၤအံၤ, အိၣ်ဘၣ်ဖုးဒီး တမၣ်တဘိဘိဃီဧါ, ပှၢ်တဘျီန့ၣ် မဲာ်ထံလီၤ, မနကိးဝ့ၢ်ခွါ ဝ့ၢ်ခွါဧၢ, မဲာ်ထံန့ၣ်လီၤ, ဘျီန့ၣ်ကွၢ်တၢ်လၢတၢ်ခိတၢ်ဃၢၤနၤ, ကွၢ်တၢ်ဖဲတၢ်ခိတၢ်ဃၢၤန့ၣ် တၢ်တမံၤမးတထံၣ်ဘၣ်, တၢ်တသီၣ်တၢ်တသဲဘၣ်, သီၣ်ဖဲတကံၤဖိ ဒွဲၣ်ဖိန့ၣ်ရ့, လၢတဘျီန့ၣ် အဝဲဆ့ၣ်နီၤဂိၤငိၣ်လီၤခိၣ်ယံၤန့ၣ်, သးတကိးသံလၢအသး, ဖဲန့ၣ်သကတီၢ်ဃီန့ၣ် လၢလီၢ်ခံန့ၣ် ဝါ, အဝဲဖုးမၤစၢၤဖုးဒီး ပှၤသကိးတဂၤန့ၣ်သကိးက့လီၤ, ဘၣ်ဒီးတၢ်န့ၣ် ကအိၣ်ဖဲချံခိၣ်ဖဲချံခၣ်ကဒီလၢ်န့ၣ် ကစုၣ်ဘၢလိာ်သး ကမၤပျံၤသကိး ကအိၣ်ခူသူၣ်ဖဲန့ၣ်က့ဒီး, အတကိးန့ၣ်ဃုတဘၣ်ယံၤဘၣ် မုၢ်နၤတၢ်ခံးလၢကပျးက့ၤယၤယဲန့ၣ်, ပှၤဝဲဖုးမၤစၢၤဖုးဒီး, ဝါ, အဝဲဖုးန့ၣ် အဝဲပှံၢ်ဒီးပှၤပျဲယီၢ်လီၤညါတကိးမ့ၢ်သးပျး, လီၤတိၢ်သံဖိ တၢ်ဂ့ၤန့ၣ် ပှၤတဂ့ၤယဲန့ၣ်ဘၣ်ခွါတဝဲဒၣ် လ့ၣ်ပဖုးသံပျီၢ်ဂီၤကုကုဒီး, ပသုတိၢ်ကထီၣ်ပကသံဘၣ်ဖုးနီၤ, သွံၣ်တိၢ်ကအိၣ်သွံၣ်တိၢ်ကအါဒၣ်ယဲလဲၣ် တမ့ၢ်မုၢ်လံၤမုၢ်ပှၢ်တဝဲဒၣ်, နဟီၣ်မ့ၢ်တၢ်န့ၣ်ဧါ, နဲလီၤမိၢ်သံဧါ, နဟးဃုအီၣ်ဃာ်တၢ်လၢပှၢ်ပူၤမးမးဒီး နတၢ်ပျံၤတၢ်ဖုးအိၣ်ဒီးတၢ်အံၤ, တၢ်လၢပိာ်ခွါဘၣ်မၤတဒ်မ့ၢ်ပှဲၤသၢခွါတဝဲဒၣ်, နပျံၤနဃီတၢ်တဘၢဘၢန့ၣ် တၢ်အံၤ နပျံၤတၢ်မ့ၢ်, နသူၣ်ကိၢ်သးဂီၤတၢ်လၢယဂီၢ်လဲၣ် တၢ်တဲအီၤ သကိးန့ၣ်ကွၢ်လီၤမ့ၢ်သး, တၢ်တဲအီၤခွါဧၢ, တမံၤမံၤတမံၤမံၤဝဲဒီး, ဒ်လဲၣ်ဂ့ၤဒ်လဲၣ်ဂ့ၤဒီး တၢ်ဂဲၤလိာ်ကွဲယဲပှၤတဂ့ၤဘၣ် မုၢ်နၤတၢ်ခံးန့ၣ်, ဖီလီၤ, ညၣ်တဘ့ၣ်န့ၣ်န့ၢ်ယၤတဝဲ, ထံၣ်ညူၤထံၣ်ညၣ်ဘၣ် တခွဲဘိန့ၣ်လီၤလံမုၢ် ယမ့ၢ်တဖီၣ်ဃာ်ဒီး, တခွဲဘိန့ၣ်သ့ၣ်ညါ, တုၤလၢနညိလီၤပျီၢ်ဒီးတနီၣ်ဖီၣ်လီၤက့ၤဒီးတဝဲ လၢသူၣ်ကိၢ်သးဂီၤလၢဂီၢ် ယကဟဲက့ၤထီၣ်က့ၤထီၣ်, အတကိးန့ၣ် ကဟဲက့ၤထီၣ်န့ၣ် ဖီၣ်ထီၣ်ဖဲချုးဝဲန့ၣ် ကညိထီၣ်ဒီး တၢ်ကၠီဖီန့ၣ်လီၤတၢ်လီၢ်ခံဘျီ ဟ့ ကိး ဝ့ န့ၣ်ဟးဒီးမနုၤလဲၣ်တၢ်တဲ ဝ့ မၤကၠီၤထံ မၤကၠီၤထံခွါဧၢ မၤကၠီၤထံ န့ၣ် န့ၣ် နကဂဲၤလိာ်ကွဲဒီးယၤဒ်လံနီၤ, တၢ်ဂဲၤန့ၣ်ဂဲၤလၢလီၢ်ယတဲနၤ ယကယီဖုလၢနၤလၢယဲ နီၢ်ဝၣ်ဘိခါဒီး နီၢ်ကမုာ် ဟဲထီၣ်မ့ၢ်ချ့ နလံလါဒီယုၢ်ရဟဲကဒီး ဟဲကဒီးဘၣ်ခွါဧၢ ယတမၤဂဲၤလိာ်ကွဲနၤဘၣ် တၢ်ယိလီၤယၤတဝဲခွါဧၢ မၤကၠီၤထံ ပှၤလီၤဘျၢထံထံ ထီၣ်တထံ လီၤဘျၢထံန့ၣ် အသကိးန့ၣ် တၢ်ဃီမးယဲနၤဧၢ တၢ်ယိလီၤတဂၤန့ၣ် မဲာ်သၣ်ချံထီၣ်တအၢလံ ကိးသူခွါဧၢ မၤစၢၤ မၤစၢၤ ပှၤတဘျီန့ၣ် အဝဲကွၢ်အ့ၣ် အဝဲသူၣ်ပိၢ်သးဝးတဘၣ်ဒီးတဘျီညါဒ်သးတကိးခွါတဂၤဒီး တမ့ၢ်လၢဂဲၤလိာ်ကွဲယၤဘၣ်နၤ ဟဲ ဟဲကၠီၤစုလံ ဟဲကၠီၤစုလံ ဖဲထုးဒီးတကိးခွါခံန့ၣ် ယိလီၤဝဲလဲၤလိၤနၤ လၢယိန့ၣ်တၢ်ယိလီၤ လၢယိန့ၣ် ယိတၢ်ယိလီၤန့ၣ် ပှၤလၢတဖဲန့ၣ် တၢ်သီညါပျုၤပျုၤပျၢ်ပျၢ် ပျုၤပျုၤပျၢ်ပျၢ် မတၤဒုတမံၤလဲၣ်ဒ်တယၤတဘၣ်ဘၣ် အဝဲယိဝဲခံထံၣ်သၢထံၣ် အသကိးခွါန့ၣ် အတၢ်စုတပျၢ်ညါပြူၤ လၢစုတပျၢ်ပြူၤန့ၣ် ဖးဖျဲးတဘျ့ဖီပီ ချၢလၢနၤ ချၢက့ၤစုတကပၤဒီး ဝဲတကိးခွါတဲအီၤ ပျၢ်ယၤရ့ ပျၢ်ယၤရ့ခွါဧၢ ပျၢ်နီၤ ပျၢ်နီၤဒီး ဖီမ့ၢ်ဃ့ ဖီမ့ၢ်ဃ့ ပာ်ထူထီၣ်သးတဝဲ ဂဲၤပျုၢ်ယသၢ ဂဲၤပျုၢ်လံ တၢ်ကၠီဖိလၢထံဘၣ်လၢတၢ်သၣ်ပျုၤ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  ဒ်သိးထံတဘှဲထီၣ်န့ၣ် တၢ်ကၠီဖိန့ၣ်သကိးခွါန့ၣ် ကိးပသူ ဝဲ လၢဝဲဒၣ်န့ၣ် အဝဲကွၢ်လီၤထံန့ၣ် ဖဲထံကျါန့ၣ် တွံၢ်တၢ်သွံၣ်ထီၣ်ပၢၢ်ညါဂီၤပာ်နၤဖဲန့ၣ် အကိးခွါမဲာ်သၣ်ချံကျိထီၣ်နၤ ဝဲ မ့မ့ၢ်လၢအီၤဒုးမၤတပ့ၢ်လၢၤဘၣ် ကိးခွါဧၢ ယတအဲၣ်ဒိးသံဒံးဘၣ် ယသံတဘူၣ်ဒံးဘၣ် တဘျီန့ၣ်အဝဲသံ သံအီၤန့ၣ် ဝဲဖဲန့ၣ်တပျၢ်ဖိန့ၣ် အဝဲယိ ယိပၠးခီခီ ဟီပၠးခီခီန့ၣ် ယိ ယိ ယိကဘၣ်တပျၢ်ဖိန့ၣ် အဝဲယိဝဲန့ၣ် လၢယိထီၣ်ဝဲဝံၤန့ၣ် သကိးဟဲက့ၤဖျိးထီၣ်ပြူ ဟဲက့ၤဖျိးထီၣ်ပြူန့ၣ် ကွၢ်ဝဲသကိးတဂၤန့ၣ် ဟၢဖၢန့ၣ် ဝဲတၢ်တဝဲဒၣ် အဟၢဖၢလီၤလၢညါတအံၣ်ဘၣ် မ့ၢ်မတၤဒုအ့ၣ် မတၤဒုကျါ မတၤဒုမၤတမံၤလၢတယၤတဘၣ်ဘၣ် ဝဲဟၢဖၢန့ၣ် အသူၣ်အပှ့ၤအပှ့ၤကဖုညါလီၤမၢ်လၢကၠီ အိၣ်ဒီးက့ၤအဃံအကွဲနၤ ဝံၤ အသကိးန့ၣ် ဃီထီၣ်ဖဲညါ ဃီဃီဃီတပျၢ်ဖိန့ၣ် ဂဲၤဆၢထၢၣ်လံ ဟဲ မ့ၢ်မတၤတဂၤမၤတၢ်ယၤလဲၣ်ဧါ ဟဲလိာ်ဖျါညီသးဒ့ ပှၤဝဲဆိၣ်ပၠးတၢ်ထုးဘၣ်ယၤဖဲန့ၣ် တၢ်အိၣ်တၢ်ဒီသကိးခံဂၤမုာ်လၢသးဂ့ၤမးဒီး နဂ့ၤပှၤဂ့ၤဒ်ပမုာ်လၢသးဒ်သိးဒီပုၢ်ဒီဝဲၢ်ဒ်လဲၤပူၤကွံာ်ဘၣ်ယဲန့ၣ်တဂၤ ပသးတမုာ်ယဘၣ် တၢ်မုာ်ယဲယသးတမုာ်ဖျၢၣ် ယသးတမုာ်ဒ်ဘၣ်ဃးလၢတၢ်သ့ၣ်ထီၣ်န့ၣ်ကပျံၤနၤ ပှၤမ့ၢ်ပှၤတဂၤအံၤ ပှၤပှ့ၤတၢ်ဘျီလၢတပျံၤထီၣ်နၤဧၢ ကိးပသူကိးပတီၤဆိဝဲန့ၣ် ဟဲလိာ်ဖျါသးဒ့ တကယၤနၤလၢ နီၣ်တီၢ်တခါ နီၣ်ဝါတခါဒ့ တကတၢၢ်န့ၣ် လၢတဘူးတယံၤဒီးထံ အဝဲဒၣ်အချံတဘ့ၣ်န့ၣ် တၢ်တဲ တၢ်သီပျူၤပျူၤပျူၤ ဒ်ထံဖိလိထီၣ်န့ၣ် ကွၢ်ကၠိဃီဝဲဃဲ ကွၢ်ကၠိတဖျၢၣ်ဖိန့ၣ် ပၢၢ်ထီၣ်လၢဖံသးပှၢ်တဂၤ ဝ့ၢ်ဖံသးပှၢ်တဂၤန့ၣ် အညၣ်သူပံ လီၤဆီဒီးကီၤလၤသူ လီၤဆီဒီးပှၤဒွဲၣ်ဒီးပှၤကညီ လီၤဆီဒီးကၢ်ပျံၤယဲဘၣ် တၢ်မၤခိၣ်သၣ်ဃံဆူၣ်န့ၣ်ဝါဟၢလၢ အမဲာ်သၣ်ချံန့ၣ် အိၣ်ညါဘှ့ကတဲ ဒီးအမဲာ်ဆှၢန့ၣ် ဝဲ အဝဲကွၢ်ဒ်န့ၣ် မုၢ်ကဒု အဝဲမၤသးဖဲအပှံၢ်ထီၣ်ခါဒ် သူၣ်ဒူသးဒူက့ အဝဲထံၣ်ဒီးဖံသးပှၢ်န့ၣ်ဒီး သူၣ်တအိၣ်လိၤသးတအိၣ်လိၤလိၤဒီး ဝ့ၢ်မၤတဘၣ်ဒီး တတီၢ်ထံကျိခၢၣ်သးန့ၣ် ဝဲဖံသးပှၢ်န့ၣ် ဟဲဖျီၣ်ထံညါ ပူၤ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  ပှၤဖီထီၣ်ဖဲချံခိၣ်န့ၣ် လၢဖီထီၣ်ဖဲချံဒီးကထီဒီး ဖးပျဲယီၢ်ညါမဲာ်သၣ်ညါတပၤ လၢယီၢ်မဲာ်သၣ်န့ၣ် တၢ်ဖဲထုးခီၣ်ချုးဒီး တၢ်ဖဲထုးခီၣ်န့ၣ် ဖးပျဲဂဲၤပျုၢ်အ့ဟ့ တၢ်ထူအံၤတရံးမုၢ်ဝဲမုၢ်လဲၣ်ဟါ အဝဲဆိၣ်အဝဲထုးထီၣ်ပှၢ်တၢၢ်ဒၣ်ဝဲန့ၣ် တမ့ၢ်လၢယဆိၣ်ဘၣ်နီၤ ဒီပုၢ်ဒီဝဲၢ် တၢ်မၤတဘျီခီပတဲတၢ်ဒီးအိၣ်ဒီးတၢ်ဆိၣ်တၢ်ထုးယဝံသးစူၤလီၤ. ပှၤတဘျီန့ၣ် အဝဲကွၢ်ဒီးအ့ဟ့ဒီးတၢ်ပျုၢ်မုၢ်တၢ်မၤလဲၣ်တဝဲ ဖဲထုးမၤခီၣ်ဘၢဘၢန့ၣ် ပှၤဝဲယိဒီးယိ ယိဒီးယိ ယိယခွါတနီၤန့ၣ် ပှၤဖံသးပှၢ်န့ၣ်န့ၣ် နကွၢ်ဒ်ဃဲၤပဲ တလီၤဆီဒီးပှၤတၢ်အီၣ်လီၤထုး တလီၤဆီဒီးပှၤထီၣ်တၢ်ဆါဟံၣ်ယဲၢ်ယဲၢ်ဘၣ် ဒီးအဂံၢ်တခါန့ၣ် လဲၤဟံးန့ၢ်ဝဲဒီးဖဲလဲၣ် ဆိၣ်တ့ၢ်ဒံး ဃီက့ၤဒီးဝဲခီန့ၣ် အယိဒီးယိ ယိဒီးယိ ဝဲတၢ်ပိာ်ခွါန့ၣ် ပှၤသုးလီၢ်ခံတကကု တကကု တကကုနၤ အကုအကုဒီးဖံသးပှၢ်တဂၤန့ၣ် တၢ်တွဲထီၣ်လၢချံပူၤန့ၣ် ဘိကန့ၢ်လံ ဝါ မ့ၢ်ဘၣ်ဃးတၢ်ပိာ်ခွါန့ၣ် ဖီၣ်ထီၣ်ဝဲအ့ဟ့ နီၢ်ဝၣ်အိၣ်ဒံးဖဲမၢတဝဲဒၣ် ဖီၣ်ထီၣ်ဝဲနီၢ်ဝၣ်န့ၣ် ဖးပျဲလၢ်ညါတီတီတၢ်ခိၣ်ဒီးတၢ်ခိၣ်န့ၣ် ဖး ဖံသးပှၢ်န့ၣ် လီၤတဲာ်ဒၣ်ဖဲထံကျိန့ၣ် ဘျီ ကညီဘှ့ယုၢ်လီၤနၤ အိၣ်ဘှ့ယုၢ်လီၤန့ၣ် တတိဖိန့ၣ် ပှၤဖးပျဲဝါထီၣ်ချံ ဝါထီၣ်ဖျိဖျိအါက့ၤလီၤဝါဒ်တချုးဘၣ်နၤဧၢ ကဘၣ်က့ၤစံၣ်လီၤခီလီၤနၤ ဖးပျဲဟဲက့ၤဝါထီၣ်ဖဲထံကျိကၢနံၤန့ၣ် ဖဲလီၢ်ခံန့ၣ် တၢ်သၣ်ညါ ပူၤပူၤ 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 ဝါ ကစၢ်ဝါပၠးခီခီန့ၣ် မဲာ်ထံမဲာ်နိလီၤ သးဘၣ်ဖှီၣ်ဒီးသးဘၣ်ဖှီၣ်ယဲ ဒီးပျံၤတၢ်ဒီးပျံၤတၢ်ယဲ တကၠီဖိန့ၣ် ဟဲက့ၤထီၣ်တဂၢၢ်ထွဲကၢနံၤခိၣ်ဘျီဒီး ပှၤနၤ တ တဘျီန့ၣ် အဝဲဟဲက့ၤထီၣ်တုၤဝဲကီၢ်နံၤခီလၢာ်န့ၣ် ချံဘီန့ၣ် ချံတဘ့ၣ်န့ၣ် အဝဲပျးဝဲန့ၣ် ဘံဘါချုးလၢၤဘၣ် အတၢ်မုာ်ချံဒ်ကလီၤထူဝဲဘှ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 ဲယဲန့ၣ်ဒီး ဒ်သိးတၢ်ထံကျိဟဲလီၤယွၤဒီး အတဘျီန့ၣ် ထီၣ်တုၤဝဲကီၢ်နံၤခီန့ၣ် ခးချံလီၤဘၣ်ဘၣ်န့ၣ် ဟဲက့ၤတအံၤဒီးဟဲက့ၤကံၣ် ဟဲက့ၤတအံၤဒီးဟဲက့ၤကံၣ်ဒီး ပှၢ်တၢ်န့ၣ် ဟဲတၢ်ယံၤနၤ က့ၤကံၣ်လၢဒူပူၤသဝီပူၤန့ၣ် တၢ်တဲကဘၣ်လၢပနံာ်လၢအ 30 ညါကအိၣ်ယံၤလီၤ ဒီးဟဲတၢ်လီၢ်ဒီးဒူပူၤသဝီပူၤန့ၣ် ပှၢ်က့ၤကံၣ် က့ၤကံၣ်က့ၤကံၣ်ဒီးတၢ်န့ၣ် တၢ်တဲဒၣ် ပှၤကွၢ်ကၠိထီၣ်သဝီန့ၣ် ဖျါထီၣ်လံ မ့ၢ်ဘၣ်က့ၤကံၣ်ဒီး ဘၣ်ဒီးပနံာ် 10 ဒီး ကတုၤယံၤလီၤနၤ တၢ်သီၣ်တၢ်န့ၣ်လၢ တၢ်မဲာ်ညါန့ၣ် ပှၤဟဲဖျါသူ သူသူသူတဂၤနၤ ဟဲကၠီၤဝဲဒၣ်အိၣ်ဆီဒၢ တၢ်လၢအိၣ်ဆီဒၢတဖျၢၣ်န့ၣ်ဒီး အိၣ်ဆီဒၢနီၤ ပှၤဝဲပှၤအိၣ်ဆီဒၢမုၢ်ဆ့ၣ်မုၢ်ဂီၤန့ၣ် အကပီၤကပြုၢ်န့ၣ်ဖးဒိၣ်ညါ အတၢ်လၢန့ၣ် ကပီၤလီၤဆီဝဲဒၣ်ပနဲဘၣ်ဘျီ တၢ်န့ၣ် ကဆံးဒိၣ်န့ၣ်ပနဲလၢ ကွၢ်လီၤခီၣ်ထံးပီဖျါပီဖျါပံလံပံလံဟံ တဘျီန့ၣ် အဝဲထံၣ်ဝဲပှၤကညီဟဲလံန့ၣ်ဂၤ မ့ၢ်ပှၤတဂၤန့ၣ် ဟးလ့ဒံၣ်ဟါ တဘျီန့ၣ် ဟဲကံၣ်မးတူ တူတူက့ၤကံၣ်က့ၤကံၣ်န့ၣ် တကၠိဖိလၢပှၤဟဲန့ၣ် ဘူးထီၣ်ဘူးထီၣ် ဟ့ မရၣ်ကံၣ် ကျိကျိကျိကျါဘၣ် မုၢ်နၤတၢ်ခဲန့ၣ်သုကျဲၤကံၣ်ကျဲၤဘျီဟါ တဲဝဲဒၣ် ယၤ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 လီၤယၤလီၤယၤလီၤ နၤနမၤလီၤ ကိးပျးလီၤမ့ၢ်သးန့ၣ် ပှၤဝဲကွၢ်တၢ်ပိာ်ခွါဒ်မ့ၢ်သးရှ့ရှ့တ့ရှ့တ့ ကၠီၤသူကၠီၤဝါတယၤတဘၣ်နၤ တၢ်မၤတၢ်ဃဲၤပဲ တၢ်ပိာ်ခွါဂၤအံၤ အိၣ်ပှဲၤနံၣ်ပှဲၤနၢ်တယၤတဘၣ် တဘျီန့ၣ် တၢ်ပိာ်ခွါန့ၣ် တဲဝဲဒၣ်ဘျီနၤ မုၢ်နၤတၢ်ခံးဒီးနသုကလဲၤကံၣ်ကလဲၤက့ၤဘျီဘျီ ဝါ တဲလၢတဂ့ၤ တဲဝဲဒၣ် သးဃုအီၣ်ညါ သးစဲးအီၣ်တခွဲးဒီးသးထံၣ်လၢတဲပြဲၢ်တဒု ဒီးပြဲၢ်ဖံသးပှၢ်တၢ်န့ၣ် ကိးလၢတဲပြဲၢ်လီၤနၤ အီ တဲပြဲၢ်လီၤနၤ တဲပြဲၢ်လီၤယၤ တဲလီၤပြံတမး မၤကၠီၤထံ မၤကၠီၤထံ တၢ်န့ၣ်တဲပြဲၢ်လီၤနၤ လၢကွံတတီၤန့ၣ်ဒီး တၢ်တဲ ဟါ ဒီးနသ့ၣ်ညါယလီၤတဝဲကွံတတီၤန့ၣ် တဲတဂ့ၤအီၤ လၢညါနလဲၤတၢ်လီၢ်တီၤန့ၣ် တဲပြဲၢ်လီၤနၤယီၤ တဲတၢ်န့ၣ် တၢ်ပိာ်ခွါန့ၣ် အူပယါမ့ၢ်ဖူ အူညါခံယုၢ်လၢတၢ်ကွၢ်လၢကစံၣ်ညါသးပီဖျါပီဖျါလီၤဒီး ဝဲ ဝဲကွၢ်ဒီးတၢ်တဂၤအိၣ်အူပ့ၤဒီးလၢ အအိၣ်ဆီဒၢဟးဘၣ်မလီၤ တကၠိဖိန့ၣ်လၢလီၢ်ခံန့ၣ် တၢ်သီၣ်ညါပျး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 ဒီးတၢ်ဟီၣ်ခိၣ်စုကၠီစုကၠီယဲန့ၣ် ဝဲ တကၠိဖိန့ၣ် သ့ၣ်ညါဝဲလံ တၢ်သီၣ်လၢလီၢ်ခံတခါန့ၣ်ဒီး တမ့ၢ်လၢပှၤဂုၤပှၤဂၤဘၣ် ကဘၣ်ဒီးဝဲဖံသးပှၢ်တၢ်နီၤ တၢ်ဟဲစံၣ်လူၤန့ၣ် အမ့ၢ်တဆၢထၢၣ်တဲဒၣ်လၢတၢ်ပိာ်ခွါတဂၤဘၣ်ဒီး တဲပိာ်သးန့ၣ်မးဒီးက့ၤစံၣ်ဝဲကပူၤနၤ ဒီးလၢထံၣ်ဒၣ်လၢပှၤကညီလၢဝဲသူၣ်ခုသးခုဒီး တကၠိဖိန့ၣ် လၢလီၢ်ခံန့ၣ် တၢ်ဟဲလူၤလံမး ဖးပျဲၢ်ထွဲတခီဒီးကစံၣ်ဒီး စံၣ်လၢကထွဲထီၣ်ခီဒီး တၢ်ပိာ်ခွါန့ၣ် ပျဲညါကံညါယွၤ ဟ့ နဖီၣ်မၤပျုၤဖီၣ်မၤစၢၤဖီၣ်မၤယၤ လၢတဲဂ့ၤတၢ်န့ၣ် တၢ်ပိာ်ခွါန့ၣ် ယၤဘ့ၣ်ကွၢ်ကျါခံန့ၣ် ထီၣ်ဖးပျဲၢ်ရ့ညါပၢၢ် ရ့ညါပၢၢ်န့ၣ် ဝ့ၢ် ဒီးတၢ်တဂၤမ့ၢ်တဂၤလဲၣ်နၤ ဝဲဆိဝဲထုတဖျၢၣ်ဖိန့ၣ် ဝဲဖံသးပှၢ်န့ၣ် ဟဲတုၤနၤ ဖံသးပှၢ်ဟဲတုၤန့ၣ် ဖံသးပှၢ်ဖီကဲဒီးကဖးပျဲၢ်ကညါပၢၢ် ကစၢ်ဃိးဒီးတနံၤဂ့ၤတနံၤလၢၤဘၣ် တကၠိဖိန့ၣ် ဖံသးပှၢ်န့ၣ်လီၤဒၢးလၢပျီခိၣ်န့ၣ် ဒၢးလၢခိၣ်န့ၣ် ကကိးပသူ ဒီးကိးပသူတနံၤဘၣ် ဖံသးပှၢ်ပဲာ်အံၤဝဲကိာ်ပူၤတဆူၣ်ဆူၣ်န့ၣ် ဟိးက့ၤတနံၣ်ဂ့ၤတနံၣ်ဒီး တၢ်လၢပှၤဝံပှၤနါဒီးပှၤမုၢ်ဆ့ၣ်မုၢ်ဂီၤအံၤ တဲဝဲဒၣ် အဂံၢ်အဘါန့ၣ်ကွၢ်လီၤ ပှၤဝံပှၤနါန့ၣ် ကဃဲၤဖဲလဲၣ်ဃဲၤ အိၣ်ဒီးဃံတဘိန့ၣ်ကသ့ၣ်ဆူၣ်တဒ့ တၢ်မ့ၢ်ဖံသးပှၢ်န့ၣ် ကွၢ်ထီၣ်တၢ်ပိာ်ခွါန့ၣ် ပှၤ လိၣ်တစဲးလီၤနၤအံၤ မၤနီတစဲးဒီး လီၤဒိအီၣ်ဘၣ်လၢၤဘၣ် တၢ်အီၤစံၣ်ကပူၤလီၤဒီး လိၣ်ပသဲသၣ်ဘ့ၣ်တစဲးလီၤတဝဲ မ့ၢ်ကၠီၤသူကၠီၤဝါတယၤတဘၣ်နၤ မုၢ်နၤတၢ်ခံးယဲန့ၣ် တံၢ်မဲာ်သူမဲာ်သၣ်ဘၣ် တကၠိဖိန့ၣ် ဖးပျဲၢ်အ့ၣ်လီၤတတီ တၢ်ပိာ်ခွါန့ၣ် ကိာ်ဘိန့ၣ် ဝံၣ်တၢ်ပိာ်ခွါန့ၣ် ခီထူတူတဲတဲသညါ ပူၤဖး ပူၤဖး ပူၤဖးနၤ အ့ၣ်လီၤကိာ်ဘိန့ၣ် ပှၤဂဲၤပျုၢ်ဒီးဂဲၤပျုၢ် ကိးပသူဒီးကိးပသူသီဘၣ် ယုၢ်ဝဲကြီ ကြီ ကြီ ကြီနၤ တုၤလၢယုၢ်တပျၢ် ဃိလၢတၢ်ပိာ်ခွါန့ၣ် စုစိဒီးခီစိဒီး ဒီးသံဝဲဒၣ်န့ၣ်နၤ တၢ်ဒီသကိးခံဂၤန့ၣ် အိၣ်တဘျီလီၤဒီး အဝဲသံလီၤန့ၣ် အဝဲတလဲၤထီၣ်ဝဲတၢ်ပိာ်ခွါန့ၣ် ဟၢဖၢန့ၣ် ပှၤမ့ၢ်ဘၣ်ဃးလၢ ပှၤတြီတ့ၢ်တၢ်မုၢ်န့ၣ် မ့ၢ်ကၠီၤသူကၠီၤဝါတယၤတဘၣ် ကီၢ်လီၤဖံသးပှၢ်န့ၣ် ကအီၣ်လီၤဝဲဒၣ်တၢ်ပိာ်ခွါတၢ်နီၤဒီး အဝဲဃၣ်လၢချၢဃဲ မ့ၢ်ပှၤကညီ ပှၤဝံပှၤနါယၤန့ၣ် တယၤက့ၤတဘၣ်လၢၤနၤ တဘျီန့ၣ် ဖံသးပှၢ်န့ၣ်ဒီး စုမ့ၣ်ဖးထီဖးထီန့ၣ် ဖးပျဲၢ်ဘၢညါ ဖျဲၣ်ထးအုးဒီးမ့ၢ်အသူၣ်အပှ့ၤ ဖးပျဲၢ်အီၣ်လံ ဝါ အဝဲအီၣ်ပၠးနံၤဝဲနၤ အဝဲအီၣ်ပၠး အီၣ်ဂုၤအီၣ်ပၠးတလီၤဆီဒီး ပှၤသၣ်ဝံၤလီၤဒိ ပှၤတအီၣ်ဘၣ်တၢ်တနံၣ်ခံနံၣ်န့ၣ်နၤ တၢ်န့ၣ် ဒ်သိးပှၤသးပှၢ်လၢညါတဲလူၤတဲဃီၤလၢပှၤအီၣ်ယုၢ်တုၤအီၣ်သးဒီန့ၣ် တၢ်ဂ့ၢ်တၢ်ကျိၤန့ၣ်လီၤ. တၢ်မ့ၢ်လၢပဆိၣ်တၢ်ဘၣ်နီၤ. တဘျီန့ၣ် ဖံသးပှၢ်န့ၣ် အီၣ်အီၣ်တုၤလၢ အီၣ်ဝဲဒၣ်ပှၤပှ့ၤပှၤကဖု ပှၤသူၣ်ပှၤသးဝံၤလၢာ်လီၤန့ၣ် ပှၤထွါက့ၤစုထွါက့ၤခီၣ်ဝံၤလီၤဒီး ခွဲးတံၢ်ဝဲတၢ်တဂၤန့ၣ် တၢ်တဂၤန့ၣ် ဂဲၤထၢၣ်လီၤဒီး ဖီၣ်ထီၣ်ဝဲသ့ၣ်ခံဂၤန့ၣ် ဖီၣ်ထီၣ်ဝဲဒၣ်တၢ်ပိာ်ခွါဖိန့ၣ် ကၠိလီၤန့ၣ် အဝဲကၢလီၤဖဲထံကျါန့ၣ် ဘျး တဘျီန့ၣ် အဝဲသ့ၣ်ခံဂၤန့ၣ် ထွဲထီၣ်ဃီဒီး ဟဲက့ၤက့ၤထွဲထီၣ်ဖဲပှၢ်ပူၤန့ၣ် ထွဲထီၣ်ဖဲပှၢ်ပူၤလီၤလီၤ မၤဝဲဖဲန့ၣ်ဒၣ် ပှၤမ့ၢ်ဘၣ်ဃးလၢပှၤဒူဖိတဝီဖိဒီး ပှၤတကျၢတၢ်ခိတၢ်ခံနီတဂၤဘၣ် တၢ်ကဲထီၣ်သးဒီးတၢ်ပိာ်ခွါဖိခံဂၤန့ၣ် ဘၣ်မနုၤတၢ်မုၢ်နၤတၢ်ကဲဒီးပှၤမံလၢတဂၤလၢလီၢ်တဂၤလၢကျဲလံ တၢ်ဒီးအဝဲဟဲကဲတခွဲန့ၣ် ဘၣ်ဒီးမုၢ်နံၤထီၣ်ဘးလီၤခံဂၤန့ၣ် မ့မ့ၢ်လၢအချံတဘ့ၣ်န့ၣ် ဟဲလီၤထွံဝဲဘူးထီၣ် ဘူးထီၣ်ဘူးထီၣ်ဘူးတုၤလၢ သဝီနၢ်ပၤထဲးဖဲပှၤဃ့ထီၣ်ဟးလီၤညီနုၢ်ထီၣ်တီၤန့ၣ် အချံတဘ့ၣ်န့ၣ် လဲၤအိၣ်ပကတ့ၤထီဖဲန့ၣ်ဃဲ အတၢ်ဘၣ်ကွၢ်ဒီးတၢ်မုၢ်တၢ်ဘိတမံၤမံၤယၤ တဲအဖိစါန့ၣ် ပှၤ တဘျီန့ၣ်ပၢၢ်တုၤလၢမုၢ်ဝါထီၣ်ဘျီန့ၣ် ပှၤဒူဖိတဝီဖိဂဲၤထီၣ်လံ ဒ်သိးလၢညါပူၤကွံာ်အသိးလီၤ. ထိၣ်ဖိလံၣ်ဖိဒီးကမဲာ်စံၣ်စိးမုာ်မး မ့ၢ်ဘၣ်ဃးလၢထိၣ်ဖိ စီဖိ ပှၤအိၣ်အိၣ် တဘျီန့ၣ် ထွံၣ်ဖိထီၣ်ဖိမီၤတနီၤ အံၣ်ဂဲၤလိာ်ကွဲထီၣ်သးတနီၤ နသ့ၣ်ညါတဲလီၤ တၢ်ကစီၣ်ခိၣ်ကလိကျါသုမ့ၢ်ဂ့ၤ တဲလၢပှၤဘုၣ်ဒီးထိၣ်ဖိဘုၣ်ဒီးဆီဖိဒီးထွံၣ်ဖိထီၣ်ဖိန့ၣ် ဘၣ်ကနၣ်ဃုာ်ဘၣ်တၢ်ယါယီၤနၤ ဝါ တၢ်တဲဝဲဒၣ်အိၣ်ဝဲဖဲန့ၣ် ဖဲပှၤဒူဖိတဝီဖိတနီၤနီၤ ပှၤလဲၤလၢဃုာ်လဲၤလၢသ့ၣ်န့ၣ် မၤဝဲယံာ်ထီၣ် ယဘၣ်လၢ 9 နၣ်ရံၣ်ဘျဲၣ်ဘျဲၣ် အနၣ်ရံၣ် 10 လီၤန့ၣ် ပှၤ တၢ်ပိာ်မုၣ်ဒီးတဂၤက့ ဘၣ်လၢဝဲဟဲလီၤဒ့ၣ်ထံၣ်န့ၣ် ထံၣ်ဝဲဒီးနၤလီၤ ချံတဘ့ၣ်န့ၣ် ကွၢ်ဃဲဃဲ လၢအကိာ်ပူၤအိၣ်ဒီးပှၤသံတဂၤန့ၣ် သွံၣ်ညါဖဲန့ၣ် ကပြုၢ်ပာ်နၤ တၢ်တိၢ်ဖိန့ၣ်က့ၤထီၣ်ကံၣ်လံ က့ၤကိးပသူဒီးကိးပသူ ကစၢ်စုတနီၤခီၣ်တနီၤပျုၤတနီၤကၠီဒီး တဲပျးဝဲပှၤဒူဖိတဝီဖိန့ၣ် ပှၤဒူဖိတဝီဖိဒီးဟဲကွၢ်ညါဒုးဒုးတီတီ မ့ၢ်ဒီး တဘျီန့ၣ်ပှၤဟံးန့ၢ်ဝဲယၣ်ထါန့ၣ် တဘျီန့ၣ်ပှၤကၠီထီၣ်ဝဲတၢ်ပိာ်ခွါန့ၣ် ကၠီန့ၢ်ပှၤပာ်လီၤဖဲယၣ်ထါပူၤန့ၣ် ဟ့ၣ်ဝဲတဲလဲၤကိးန့ၢ်တဝီသးပှၢ် လဲၤကိးန့ၢ်တဝီသးပှၢ် တဘျီန့ၣ်ပှၤလဲၤစံၣ်ကိးဝဲတဝီသးပှၢ်လံ ပှၤလဲၤစံၣ်ညါတူတူတူဘၣ်လၢ တဝီသးပှၢ်န့ၣ် အဆ့ၣ်နီၤတဲသကိးဒီးဖုတဂၤယ့ၣ် ဖုန့ၣ်ကအိၣ်အနံၣ် 60 ဘျဲၣ်ဘျဲၣ် ဖုန့ၣ်ကဲဒၣ်မိၤဆိဖးဒိၣ်တဂၤယ့ၣ်လီၤ ပကကိးလၢဖုမိၤဆိနီၤ ပှၤတဝီသးပှၢ်ဒီးအသးနံၣ်ကအိၣ်န့ၣ်ဖဲန့ၣ် 50 ဝဲန့ၣ် ဖုမိၤဆိန့ၣ် 60 ဘျဲၣ်ဘျဲၣ် ပှၤခံဂၤန့ၣ်ဆ့ၣ်နီၤတဲသကိးန့ၣ် ပှၤတၢ်ပိာ်ခွါဝဲန့ၣ် ဟဲကံၣ်ဝဲတဝီသးပှၢ် ဝဲတဝီသးပှၢ် ဒီးဘၣ်မနုၤလီၤဖိဒိၣ်ဒ်တဲ ကိးပသူကိးပတီၤမးဘၢဘၢန့ၣ် ဘၣ်မံၤမံၤဧါ အါ ဘၣ်ဝဲဘၣ်ဝဲလဲၣ်န့ၣ် ပှၤသံလံန့ၣ် တဝဲပှၤသံလံန့ၣ် ဒီးမုၢ်ရၤလီၤ ကိးပျးဝဲလၢမံဒီးသးန့ၣ် တဝဲလဲၤကွၢ်ဒ်တဝဲဒၣ် အဲၣ်ဒုးဘၣ်မနုၤသ့ၣ်ညါဘၣ် တဘျီန့ၣ်ခံဂၤန့ၣ် ပှၤကူဘၣ်ဝဲထၢကူလီၤန့ၣ် ကံၣ်လီၤလံ ကံၣ်လီၤဒီးလဲၤဝဲဒၣ်န့ၣ်နၤ တဘျီန့ၣ်အဝဲလဲၤတလဲၤ လဲၤတလဲၤ လဲၤလဲၤတုၤလၢထံကျိကၢၢ်နံၤန့ၣ် ပှ့ၤပှၤဝဲဝၤဆၢထၢၣ်ကွၢ်တၢ်တဂၤ တဂၤတဂၤန့ၣ် ဒီးဖိဒံဖိသၣ်န့ၣ်ဟဲကွၢ်တၢ်အိၣ်တနီၤယံၤ ဝဲ တဝီသးပှၢ်န့ၣ်ဒီး ပှၤအ့ကၠိအံၤနွံဆူၣ်န့ၣ် ဝဲဒီးဖိဒံဖိသၣ် သုကွၢ်ပျုၤသုကွၢ်စၢၤသုကွၢ်မနုၤဒုလီၤ သုဖိဒံဖိသၣ်န့ၣ် ကွၢ်ဘူးကွၢ်တံၢ် က့ၤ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  က့ၤလၢသုသုဃီန့ၣ် တၢ်တမ့ၢ်လၢဖိဒံဖိသၣ်တၢ်ကွၢ်တၢ်လီၢ်ဘၣ်နီၤ က့ၤ တကဲယကတီၢ်နသုအီၤ တဝီသးပှၢ်န့ၣ် တၢ်တဲဝဲဒၣ် အ့န့ဆူၣ်နီၢ်ကသ့ၣ်အဲၣ်ပှၤဒူဖိတဝီဖိလီၤ. အ့န့လၢအဲၣ်တကပၤမးအဝဲန့ၣ် ပှၤမ့ၢ်ဘၣ်ဃးလၢမုၣ်ကနီၤဖိသၣ်ခွါ ဝဲနီတပျိၤသ့ၣ်န့ၣ် ဝ့ၢ်ကွၢ်တဘူၣ်လီၤတနီၤနီၤန့ၣ် ဃၣ်ခိၣ်ဖး လၢပိာ်မုၣ်စနၢၤရၣ်ဒီး တၢ်ဝဲပျံၤတၢ်ထံၣ်ဘၣ်ဒၣ်ကဲသ့န့ၣ် တနီၤနီၤဘူးကီးဒီးနၢ်ဆိနၤဧၢ, တဝီသးပှၢ်လဲၤတုၤလီၤပှ့ၤ တဝီသးပှၢ်ကွၢ်လီၤလၢဖုမၤဆၢဖုဒီး ဒီးဖိဒိၣ်ဒီးတၢ်ဘၣ်ဒီးမနုၤလဲၣ်, ဆ့ၣ်နီၤခံဂၤန့ၣ် ဖိလၢခါဆူၣ်ဃဲ ဃဲပှၤဒူဖိတဝီဖိဖဲတၢ်ကိၢ်တၢ်ဃၢၤဆၢထၢၣ်ကွၢ်န့ၣ် တဲသကိးတၢ်နံၤနူ နံၤနူ နံၤနူ နံၤနူ, ဝါ တဘျီန့ၣ် တဝီသးပှၢ်န့ၣ်ကွၢ်တယၤတဘၣ်နၤ တဝီသးပှၢ်န့ၣ်တဲဒၣ်ဖုန့ၣ် ဖုမိၤဆိန့ၣ်, ကဲ တၢ်တဲအီၤတၢ်ဖု, နကွၢ်လီၤတထံၣ် မ့ၢ်ဖိဒိၣ်တဂၤအံၤ မ့ၢ်မတၤဒုအ့ၣ်မတၤဒုကျးအီၤလဲၣ်, ဘၣ်ဒီးဘီၣ်သိၣ်တၢ်ကဝဲၤဟီဒၣ်အံၤ ဒီးတၢ်တဲအီၤတဝီသးပှၢ် နကွၢ်လၢတၢ်ဟူးတၢ်ဂဲၤဝဲဒီး တမ့ၢ်ဒ်သိးဘီၣ်သိၣ်တၢ်ကဝဲၤဘၣ်, တၢ်လံၤခံဂၤအံၤန့ၣ်, ဘၣ်မနုၤဖဲမဟါကီးဒီး နဟူမ့ၢ်ပှၤဒူဖိတဝီဖိတဲလၢ သးထံၣ်ဝဲဒၣ်ပှၤဒီသကိးခံဂၤ အတၢ်လဲၤထီၣ်စဲးတခွဲန့ၣ်, ဒီးသးတၢ်လံၤဖိခံဂၤလဲၤထီၣ်စဲးတခွဲလၢကွ့တတီၤနီၢ်ကသ့ၣ်ဂ့ၤဒီး မ့မ့ၢ်လၢဘီၣ်သိၣ်ဒီးဟဲပှီၢ်ထံဒီး အဝဲသ့ၣ်သ့ၣ်ခံဂၤဒီး တမ့ၢ်လၢကအီပီက့ၢ်ပၠးလဲၣ်, ကထံၣ်ဝဲက့ၢ်အသၢ ပှၢ်ပလဲၤက့ၤဝဲက့ၢ်ဝဲသ့လီၤဒီး, အံၤကခွါတုၤလၢဘီၣ်သိၣ်ဟဲထီၣ်တုၤညါလၢချံပူၤညါဒီး တမ့ၢ်လၢၤဘၣ်တဲဝဲဒၣ်. အဃိန့ၣ်ဒီး တၢ်ဂုၤတၢ်ဂၤဒီးအီၣ်သံကဘၣ်မံၤမံၤ တၢ်မၤလၢဝဲတဂၤဒီး မ့ၢ်လီၤစုၣ်လၢထံကျါ လဲၤဖျါဒီးတဲတဘၣ်ဘၣ်, ထံၣ်က့ၤတၢ်တဂၤဒီး မ့ၢ်မတၤဒုဒီးတၢ်ဟူးတၢ်ဂဲၤတခါအံၤလဲၣ် နဖိလၢခါဆူၣ်ကြဲးကြဲးကြဲး ဖဲဝဲသ့ၣ်ဆိကမိၣ်ဒၣ်ဖၢမုၢ်န့ၣ် ပှၤလၢတၢ်ကတီၢ်ထံးအကဒုသီၣ်နၤဧၢ, ကဲဖဲလဲၣ်ဖု ဖါတံၢ်, ယကွၢ်စၢ်တဘျီဘှဲ တဘျီန့ၣ် ဝၤဃီၣ်သးဝၤကွၢ်ဒီး ပှၤဟဲလၢပှၤတမှံၤတဂၤနၤဧၢ, ပှၤမဲာ်သီနါသီပှၤတဂၤဟဲတဂၤလီၤ, ဝံၤလၢထၢၣ်ဝၤနၢ်ဖျၢၣ်, ပှၤတၢ်တမ့ၢ်လၢညါပှၢ်ထဲန့ၣ်တဲဘၣ်နၤ, အညါဘီၣ်န့ၣ် ကွၢ်ကညီ 20 20 ဘျဲၣ်ဘျဲၣ်လီၤ. အဘျဲၣ်စလၢတဲတဘၣ်ဘၣ် တဲဝဲလၢ 20 ဘျဲၣ်. ဟဲဃီၤပြီပြီ ဖါတံၢ်မိၤဆိကိၣ်လိာ်ယၤန့ၣ် မ့ၢ်ဖိသၣ်ကွၢ်တလီၤယၤဒ်မ့ၢ်ဝဲလဲၣ်နၤ, တၢ်မၤဒ် တၢ်ပိာ်ခွါတၢ်န့ၣ် အဝဲဟဲန့ၣ်န့ၣ် မုၢ်လံမုၢ်လံ တၢ်တဲအီၤ ဂီၤလၢဂ့ၤဖု ဂီၤလၢဂ့ၤဖါတံၢ်, ဂီၤလၢဂ့ၤလၢဂ့ၤဖိဒိၣ်, ဒီးတမ့ၢ်ဘၣ် တၢ်တဲအီၤဖုဖါတံၢ် ယကကွၢ်တၢ်တဘျီဖိဝဲ, တဝီသးပှၢ်တဲအီၤကွၢ်သ့ၣ်ဖိဒိၣ်တဝဲ အဝဲကွၢ်လီၤဝဲဃဲ, ကွၢ်လီၤဝဲဃဲဃဲ အဝဲဖီၣ်လီၤဝဲပှၤသံအလီၢ်န့ၣ်ဒီး ကွၢ်လီၤဝဲပှၤစုနၢလီၢ်ခီၣ်နၢလီၢ်န့ၣ်, အတၢ်ကဒိၣ်န့ၢ်အတၢ်တစဲးဝဲနၤ, ဘၣ်ဒီးကဲတၢ်လၢၤဘၣ် ကဲတၢ်တၢ်မၤခိၣ်တပ့ၢ်ဘၣ်တဝဲ, ဒီးတၢ်မၤတခိၣ်အံၤတပ့ၢ်, ဒီးနသ့ၣ်ညါဒီးမတၤဒ်လဲၣ် တၢ်တဲအီၤဖိဒိၣ် အိၣ်ခိးအိၣ်ခိးတဝဲ ဖါပျၢၢ်ဂဲၤဆၢထၢၣ်ဃဲ, ဂဲၤဆၢထၢၣ်လၢန့ၣ် အဝဲလဲၤလီၤလၢချံန့ၣ်, လဲၤလီၤလၢချံပူၤန့ၣ် အဝဲဟးဆဲးကွၢ်တၢ်ဖဲန့ၣ် ပှ့ၢ်တၢ်သွံၣ်ဒ်ဒီးသၣ်ဘျၢဖီညါ ဝူဝး ဝူဝး ဝူဝး, ကဲကွၢ်ကဲကွၢ်လၢပှၤဆ့ၣ်နီၤလီၢ်တၢ်ခီၣ်ထံးဖဲန့ၣ်တကပၤန့ၣ် တၢ်ခီၣ်ယီၢ်လီၢ်တတီၤန့ၣ်သ့, ထံၣ်ဝဲတၢ်ဖျါဝါဃးဝါဃးဖဲန့ၣ်ဘ့ၣ်, အဝဲလဲၤကွၢ်ဃဲဃဲ ထံၣ်လၢပှၤမဲတဘ့ၣ်နၤ ပှၤမဲစွဲတဘ့ၣ်နၤ မဲစွဲဖိတဘ့ၣ်န့ၣ် အဝဲဟဲက့ၤထီၣ်လံ ဟဲက့ၤထီၣ်ကၠီဃဲဃဲ ကဲတၢ်တဲအီၤဖုဖါတံၢ်, နသုကွၢ်ဝဲထံၣ်, တၢ်ခါအံၤဒီး သးတၢ်ဆိကမိၣ်ဒီး တမ့ၢ်ဒ်သိးလၢဘီသိၣ်အမဲဘၣ်, ဘၣ်မနုၤဃိလဲၣ်, တၢ်လၢဘီသိၣ်န့ၣ် အမဲဒိၣ်န့ၢ်ဒံး, တၢ်တခါအံၤသုကွၢ်တထံၣ် သုဆိကမိၣ်မ့ၢ်မတၤဒုးမဲတကလုာ်လဲၣ် တဲဝဲဒၣ် တဝီသးပှၢ်န့ၣ်သ့ၣ်ကွၢ်လီၤတၢ်တယာ်တၢ်ခိၣ်တၢ်ခံဘၣ်နီတမံၤဘၣ်နၤ, ယမ့ၢ်နၤငဲၤယဲၢ်နၤ တၢ်လၢညါပူၤကွံာ်ဒီး တဝီသးပှၢ်ပှၤဖးန့ၢ်ယဲၢ်လီၤဒီး, တဝီသးပှၢ်ဖီၣ်ထီၣ်ဃဲဃဲ, ကဲဃဲနၤ ပှၤမဲတခါဒီးတမ့ၢ်ဒ်သိးဘီသိၣ်မဲဘၣ်နၤ, တဘျီကဲတၢ်ဖု, နကွၢ်ဒ်တၢ်မဲဂၤမတၤဒုးမဲလီၤ, တၢ်မဲတခါဒီး တမတၤဒုးမဲတမံၤလီၤလဲၣ်, တမ့ၢ်တဲလၢဘီသိၣ်ထွံၣ်ဖိထိးဖိဒီး အမဲဟးတမ့ၢ်ဒီးကနဲလီၤပှၤကညီမဲ, မ့ၢ်တဲတၢ်လၢပှၤကညီဒီး ပှၤကညီဒီးမဲကတတုၤမးဒီးမ့ၢ်ဘၣ်နၤဧၢ, ကွၢ်တၢ်န့ၣ်တယာ်တၢ်တဘၣ်နီတမံၤမံၤဘၣ်နၤ တၢ်န့ၣ်လီၤကမၢကမၣ်အံၤ, တၢ်န့ၣ်ကဘၣ်ဒီးဖဲတၢ်ပိာ်ခွါတဂၤအံၤ ဘၣ်ဒီးမနၤကီးဖဲအယါဝဲဒၣ်ဖံသးပှၢ်တၢ်ခိၣ်န့ၣ် မဲကလီၤစုဖဲန့ၣ်တဘ့ၣ်ဘၣ်ဒီးတဲဖိစၢ်န့ၣ် ဒီးတဝီသးပှၢ်ကွၢ်တၢ်ဃဲဃဲဃဲ, ကဲ, ဒီးတၢ်တဲအီၤဖိဒိၣ်, ဒီးမ့ၢ်န့ၢ်နၤတဂၤဒီး ပှၤကိးယဲၢ်နမံၤနသၣ်ယဲၢ်လဲၣ်ဒ်ဒီး, နအိၣ်နဒူတဝီဖဲလဲၣ်, ဘၣ်ထံၣ်ဘူးဘၣ်နၤနီတဘျီဘျီလီၤ, နမဲာ်သီနါသီဒီးဖဲလဲၣ်, ပှၤကိးနမံၤသၣ်ယဲၢ်လဲၣ်, တၢ်ပိာ်ခွါန့ၣ် အါထီၣ်ကိာ်ပူၤကတဲထီၣ်တၢ်ဒီး တတီၢ်ဖိန့ၣ်ပှၤဒူဖိထီဖိက့ၤစံၣ်လီၤန့ၣ် ဝဲတဝီသးပှၢ်, ဝဲတဝီသးပှၢ်, ဒီးဖဲလီၤ, ဟဲက့ၤကိးပသူကိးပတီၤန့ၣ်, တဝဲဒၣ်တၢ်တဲအီၤတဝီသးပှၢ်ဧၢ, သးထံတၢ်ခီလူၤတၢ်ခီလီၢ်ဒီး တၢ်သွံၣ်တၢ်သွဲလၢကွၢ်ဖး လၢပှၢ်လၢကတီၢ်ထံးလံန့ၣ်တကပၤန့ၣ်တဝဲဒၣ်, ဖဲတၢ်လူၢ်ဖိတလူၢ်န့ၣ်အခီၣ်ထံးန့ၣ်, ဟါ, မ့ၢ်အီၤ, ကဲမ့မ့ၢ်လဲၤစံၣ်နဲၣ်ပၠးလံ လဲၤစံၣ်နဲၣ်ပၠးလံ, တဲကတၢၢ်န့ၣ် ပှၤဒူဖိတဝီဖိခဲန့ၣ် တနီၤလဲၤစံၣ်ပၠးတဝီသးပှၢ်ခံ, ဖါတံၢ်ဖုမုၣ်ဆိန့ၣ် လဲၤစံၣ်ပၠးဝဲက့ၤ, တၢ်ပိာ်ခွါဖဲပှၤမဲာ်သီနါသီပှၤတမှံၤဒီးန့ၣ် ကၠီသူကၠီဝါအိၣ်ဟဲဖဲလဲၣ်ဒ်တဲတဘၣ်ဘၣ်, တလဲၤစံၣ်ပၠးဝဲပှၤဒူဖိတဝီဖိခံဘၣ် ပှၤသဝီဖိတၢ်န့ၣ် လၢဟဲက့ၤစံၣ်ကိးတၢ်န့ၣ် တၢ်ဟဲက့ၤစံၣ်ပီတုၤဒီးသးဃိသးဃဲၤတအိၣ်ဘှံးဘၣ်တအိၣ်သးဘၣ်, တဝီသးပှၢ်မၢလဲၤနဲၣ်ပၠးန့ၣ် ဘၣ်ဟဲက့ၤစံၣ်ဒီးနၤ ဟဲက့ၤစံၣ်ဒီးဟဲက့ၤစံၣ် ဟဲက့ၤစံၣ်က့ၤစံၣ်လဲၤတအုးဖဲပှၢ်ကတီၢ်ထံးလၢ နဲဝဲတၢ်လူၢ်ဖိတလူၢ်န့ၣ် အခီၣ်ထံးလီၤန့ၣ် သးဃိသးဃဲၤ တဝီသးပှၢ်ဒီးဖျီဖျီဖျီဖိဒိၣ်, ဝဲဒၣ် သးဃိသးဃဲၤရၤလဲၣ်, ဝဲသးဃိသးဃဲၤဝဲတဝီသးပှၢ်, ထံချီဆၢနတဖျဲးအိၣ်ဘှံးအိၣ်သါဝဲနီတစဲးန့ၣ်ဒၣ်, ခီခီခီ တဝီသးပှၢ်ဒီးမ့ၢ်အိၣ်ဘှံးအိၣ်ဘှံး မၤဘှီဘှီမၤဘှီဘှီ, တုၤလၢအဝဲအိၣ်ဘှံးအိၣ်သါကပှဲၤထီၣ်ဖဲန့ၣ် ယဲၢ်ပနံၤလီၤန့ၣ် ပှၤကစၢ်ဟဲက့ၤဟူထီၣ်က့ၤစဲးဝဲနီၤ, ကဲတဝီသးပှၢ်, သးထံၣ်ဝဲတၢ်ခီၣ်လီၢ်တခါန့ၣ်န့ၣ်, ဖဲတပှီၤဖးဒိၣ်တလိၣ်န့ၣ် အခီၣ်ထံးန့ၣ် တၢ်သွံၣ်တၢ်သွဲဒီးတၢ်ခီၣ်လီၢ်က့ၤထီၣ်မ့ၢ်န့ၣ်လီၤ, လဲၤကွၢ်လဲၤကွၢ် တဝီသးပှၢ်လဲၤ လၢပှၤဒူဖိလဲၤကွၢ်ဃဲ ဃဲထံၣ်ဖဲတပှီၤကျါန့ၣ် တၢ်က့ၤထီၣ်လီၢ်တဂ့ၤန့ၣ် ပှၤတၢ်ခီၣ်လီၢ်ဒုးဖျါဖဲန့ၣ်တကျိၤ, ဝဲနၤဒီးတၢ်သွံၣ်တၢ်သွဲဖဲတၢ်ခိၣ်တၢ်ဃၢၤဒုးကပြုၢ်ပာ်, ဘၣ်ဒီးဟဲက့ၤမဟါန့ၣ် ဘၣ်ဒီးတၢ်သွံၣ်တၢ်သွဲဒုးကစဲးယၤသၢ, တမ့ၢ်တသ့ၣ်ညါဘၣ် မုၢ်နၤတၢ်ခံးယမီၤနီၤ, တဘျီန့ၣ် တဝီသးပှၢ်ကွၢ်လီၤဃဲ ဃဲဃဲ, မ့ၢ်ဘၣ်ဃးလၢဖုမိၤဆိကွၢ်ကဲ တဝီသးပှၢ်, နကမၤယလီၤဖုတဲ, တံၤတဲ အါ မၤယလဲၣ်မၤကလီဒီး သးဝဲဒၣ်ဒ်စးထီၣ်မ့ၢ်လၢသးကဲထီၣ်တဝီသးပှၢ်န့ၣ်, သးတအဲၣ်ဒိးထံၣ်လၢသးပှၤဒူဖိတဝီဖိဘၣ်နးဘၣ်ဖှီၣ်ဘၣ်ကီဘၣ်ခဲဘၣ်, အံၤတကးဘၣ်ပၢၢ်တုၤလၢတၢ်သံဒီးတၢ်ဝဲဒီးသးတပျၢ်လိာ်ဘၣ်, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပကဘၣ်လူၤဖးထီတၢ်တဲအီၤ, ဘၣ်မနုၤဃိတၢ်လၢတဝီသးပှၢ်လၢအညါဘီၣ်ခါန့ၣ် အညါဘီၣ်ခါဒီးပှဲၤန့ၣ်ပှဲၤန့ၣ်ဒ်တတဲလီၤတံၢ်ဘၣ်, ဖဲအဝဲညါဘီၣ်ခါဒိၣ်ထီၣ်သီခါန့ၣ် ကဲထီၣ်ပှၤကညီလၢပှၤသးဆူၣ် ပှၤဂၤန့ၣ် တဲတဲာ်ဖျုဖျုလီၤ, တဲတထံၣ်တထံၣ်လီၤ, တဲဘူၣ်မၤဘူၣ်, တဲလီၤန့ၣ်မၤဝဲသပှၢ်ကတၢၢ်လီၤ. အဃိန့ၣ် ဒ်သိး KB န့ၣ် ဆၢကတီၢ်ခါန့ၣ် တမျၢ်အါထီၣ်က့ၤ, တ တၢ်လၢတမျၢ်တနီၤနီၤန့ၣ် လဲၤတမျၢ်တၢ်လၢပှၤဒူပှၤတဝီ, ဘၣ်ဆၣ်သနာ်က့န့ၣ် ပှၤတဲလၢတမျၢ်န့ၣ် ဆူဖျဲၣ်ဆူၣ်ဆူၣ်န့ၣ်, ဟဲတုၤဖဲတဝီသးပှၢ်တဝီတဖျၢၣ်န့ၣ်, ဟဲတုၤန့ၣ် ဟဲတမျၢ်တၢ်န့ၣ် ကလဲၤဖျဲၣ်က့ၤလၢန့ၣ် မုၢ်ဝါထီၣ်န့ၣ် ပှၤထံၣ်ကလၢအစိၤလီၤ. အဃိန့ၣ် တမျၢ်နာ်ကသ့ၣ်န့ၣ် တဟဲတမျၢ်တၢ်ဖဲသဝီတဖျၢၣ်ပူၤကြီကြီဘၣ်, ပျံၤဝဲဒၣ်ဘၣ်ဃးတဝီသးပှၢ်တဂၤယဲၢ်. တဝီသးပှၢ်ဒ်မ့ၢ်တၢ်ဂ့ၤအိၣ်တအိၣ်ဒီးတတဲလီၤတံၢ်ဘၣ်မးဒၣ်, တၢ်မၤတုၤလၢတမျၢ် ပျံၤအီၤယဲၢ်ဘျီဒီး ဘၣ်ဒီး ပှၤဝဲဒၣ်ကအိၣ်ယၤသ့ တသ့ဖိဒိၣ်ဖိတစဲးဖိတမှဲးဖိ, ဘျီန့ၣ် တဝီသးပှၢ်တဲအီၤကဲတၢ်ဖု, အအံၤဒီး မ့ၢ်ဘၣ်ဃးလၢပဒူပတဝီဒီး တၢ်သံတၢ်ပှၢ်လၢဘီသိၣ်အ့ၣ်သံပှၤညီဒီး တအိၣ်ဘၣ်ဖးယံာ်လံ အနံၣ် 10 ဘျဲၣ်ဘျဲၣ်လံ. အအံၤဒီး တၢ်ဟဲကဲထီၣ်ကဒီးသးတခါအံၤဒီး တၢ်အၢတၢ်သီဖးဒိၣ်ညါ, ဒ်လဲၣ်ဒ်လဲၣ်လၢပကဘၣ်လူၤတုၤလၢချၢလီၤ. ကဲ, ဖိသၣ်လံၤသ့ၣ် ဒူဖိတဝီဖိ ပက့ၤဆိဘၣ်စၢၤတခီ, ပက့ၤဟံးပာ်န့ၢ်တၢ်စုတၢ်ကဝဲၤဒီး မ့ၢ်ဝံၤဒီးပကလူၤလီၤတၢ်တဲအီၤ. တဘျီန့ၣ် အဝဲသ့ၣ်န့ၣ် တဲသးဘၣ်နၢ်ဘၣ်နၢ်န့ၣ် ဟဲက့ၤတၢ်နၤ, ဟဲက့ၤဒီးဟဲက့ၤ, ဟဲက့ၤ ဟဲက့ၤ ဟဲက့ၤတုၤဖဲဒူပူၤတဝီပူၤန့ၣ် တုၤဒီးဖဲဒူပူၤတဝီပူၤန့ၣ် တဝီသးပှၢ်န့ၣ် မၢလီၤဝဲပှၤဒူဖိတဝီဖိန့ၣ် ဟံးဝဲမူဒါ ဖဲတၢ်ပိာ်ခွါဖိတဂၤန့ၣ် အကၠိၣ်န့ၣ် မၢမၤဂ့ၤမၤဝါလၢာ်ဒွဲၣ်ထီၣ်. တၢ်မၤတဝီသးပှၢ်ဒီး အလဲၤခီၣ်ထံးဒီးပှၤဒူဖိတဝီဖိလၢဒူအကိၤ သ့ၣ်တရၢန့ၣ် တၢ်တဲဝဲဒၣ်တချုးတဒၣ်ဘၣ် ကဘၣ်လူၤဖးထီဒံးတၢ်တခါန့ၣ်ဒံး, မ့ၢ်တၢ်တမံၤဒ် မနုၤဒ်တမံၤလၢတဲဘၣ်ဘၣ်. တဝီသးပှၢ်န့ၣ် က့ၤထီၣ်ဖဲပူၤန့ၣ် ကိးထီၣ်ဝဲပှၤဒူဖိတဝီဖိန့ၣ် ပှၤကညီတၢ်တနီၤနီၤဒိၣ် ပိာ်ခွါဒိၣ်ထီၣ်သီ နံၣ် 20 ဘျဲၣ်ဘျဲၣ် ဘူးထီၣ် 30 ဖဲန့ၣ်, ပှၤကညီဖဲန့ၣ် သူၣ်ဆူၣ်သးဆူၣ်ယဲၢ်, ဘၣ်မနုၤဃိလဲၣ် အဲၣ်ဒိးမၤအိၣ်မံၤလၢ တဝီသးပှၢ်မဲာ်ညါယဲၢ်, မံၤမ့ၢ်ထီၣ်တဂၤဒီး မုၣ်ကနီၤစဲးယဲၢ်လီၤ, ဘၣ်မုၢ်နၤကဲပှၤဒူပှၤကိးယဲၢ်လီၤဒီး, တဝီသးပှၢ်န့ၣ် ကွၢ်လီၤဝဲဃဲ ဃဲတၢ်ကိးညါဂၤ 10 10 ဘျဲၣ်ဘျဲၣ်ယဲၢ်နၤဧၢ, ကဲတၢ်တဲအီၤ ဖိဒိၣ်သ့ၣ်လံၤကၢ်လံၤသ့ၣ်, အအံၤဒီး မ့ၢ်ဘၣ်ဃးဒီးလၢသုတၢ်စုတၢ်ကဝဲၤမတၤဒုးလီၤတိၢ်လီၤဆီလီၤတံၢ်ဒီး, ပှၤတနီၤနီၤန့ၣ် အပဲပျိအိၣ်, တနီၤနီၤဒီးအပဲပျိတအိၣ်ဘၣ်, လၢပဲပျိတအိၣ်န့ၣ် မၤလၢဃ့ၢ်လၢဘီလၢနးယဲၢ်လီၤ တဲအဖိစါန့ၣ်, တဝီသးပှၢ်မၤလၢကျိတခိၣ်, ပှၤမ့ၢ်ဘၣ်ဃးလၢဖုသရၣ်တဂၤန့ၣ်ဒီး တၢ်တဲဝဲဒၣ်မိၤဆိတဂၤန့ၣ်ဒီး အကျိတခိၣ်ဒီးထၢၣ်ကွၢ်နၢ်က့ၤန့ၣ်တဖျၢၣ်, ပှၤဖဲဒူပူၤတဝီပူၤဒီး ပှၤစံၣ်ထီၣ်ဃ့ၢ်လီၤ, တနီၤနီၤစံၣ်လၢန့ၣ်ပဲပဲ လၢန့ၣ်ပဲပဲ စံၣ်လၢတမ့ၢ်ပျံၤတၢ်ဘၣ်, တနီၤသူၣ်ပိၢ်သးဝးနၢ်ဟူဒီးတၢ်ဂ့ၢ်တၢ်ကျိၤဟးလၢစံၣ်လူၤကွၢ်တၢ်အိၣ်တနီၤ, ဒီးပှၤဟဲစံၣ်လီၤတဝီသးပှၢ်အိၣ်တနီၤ, ကဲကဲ တဝီသးပှၢ်တဲအီၤ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်, အကခါအံၤဒီး, ပှၤနၤ, ကတဲာ်ကတီၤသးဝံၤကွၢ်ဒဲးလံနီၤ, ပှၤကလဲၤပှၤကလဲၤယီၤစု, ပှၤနၤယိၤထီၣ်စု ယၤယိၤထီၣ်စု ကိးညါဂၤ 10 10 ဘျဲၣ်ဘျဲၣ်, ယီၤလီၤကဲ ဖျီတခီတဝဲ, တၢ်တခါအံၤဒီး မ့ၢ်ကၠီၤသူကၠီၤဝါ တၢ်အၢတၢ်သီဒ်တဘၣ်ဘၣ်, အံၤဒ်ပတပျၢ်လိာ်ဘၣ်တဝဲဒၣ်, တဲကတၢၢ်ဝံၤန့ၣ် တဖှဲးန့ၣ် စံၣ်လီၤဒီးလွဲၢ်နၤ အဝဲလွဲၢ်တလွဲၢ် လွဲၢ်တလွဲၢ် လွဲၢ်လွဲၢ်တုၤလၢတၢ်ခီလီၢ်ဖဲ မုၢ်ဆါခီထံၣ်ဝဲတၢ်လီၢ်တတီၤန့ၣ် ခါခါဒ်ဘၣ်နၣ်ရံၣ် 2 နၣ်ရံၣ်လံနၤဧၢ, မုၢ်ဃ့လီၤန့ၣ်, ကွၢ်လီၤဃဲၤဃဲၤတၢ်ခီလီၢ်ထီၣ်ဒီးဖဲပှၢ်ပူၤန့ၣ်, တဘျီန့ၣ် တဝီသးပှၢ်န့ၣ်ကဲ, တၢ်ဖု, ဖျီနၤတၢ်မဲာ်ညါန့ၣ်နၤ, နကဲဒၣ်မိၤဆိယဲန့ၣ်ဒီး ပပာ်ဂံၢ်ပာ်ဘါနၤလီၤဖု ဝါ ဖါတံၢ်မိၤဆိန့ၣ်ဒီး ဘၣ်မနုၤအိၣ်ဒၣ်ဖဲဒူပူၤတဝီပူၤန့ၣ် ဖုမိၤဆိန့ၣ် အါတက့ၢ်လၢပှၤကိးကွဲးအီၤ ပှၤကိးကွဲး အါတက့ၢ်လၢပှၤအါကိးဘၣ်က့လီၤနၤ, အဃိန့ၣ်ဒီး အမ့ၢ်ပာ်ဒီးပှၤသးစၢ်သ့ၣ်မတၤဒ်သူၣ်ကလၢၤသးကလၢၤ သူၣ်တံၤသးတံၤ သူၣ်ဒူသးဒူစဲးဖိ, ဟဲဒၣ်အဂၤအါယၤယဲ ဒီးတဝီသးပှၢ်ဒီးပာ်ယဲ, တဘျီန့ၣ်တကူၣ်သ့ၣ်န့ၣ်ထီၣ်ဝဲဒီးပှၢ်ပူၤန့ၣ်, လဲၤပျးဝဲလဲၤလူၤပျးတၢ်ခီလီၢ်ခီန့ၣ် လွဲၢ်တလွဲၢ် လွဲၢ်တလွဲၢ်နၤဧၢ, ဝဲမ့ၢ်ဘၣ်ဃးလၢဒူပူၤသဝီပူၤတကပၤန့ၣ် တၢ်တဲဝဲဒၣ်ပှၢ်တပျၢ်ဖိန့ၣ် တၢ်အၢအၢလံ, တၢ်အၢလီၤခံဒီးယုၢ်လီၤနၤ, ပှၤလၢန့ၣ် ပှၤခူၣ်လီၤပှၤဒွဲၣ်ထီၣ်ဝဲဒၣ် ပှၤကၠိၣ်ရၤန့ၣ်ဝံၤ ပှၤဟဲက့ၤလၢဟံၣ်လၢဃီတံၢ်မး ကဘၣ်ဖဲ 4 နၣ်ရံၣ်ဘျဲၣ်ဘျဲၣ် ဘူးဒီးဖဲ 5 နၣ်ရံၣ်န့ၣ် မူခိၣ်ကၠူလီၤညါအီၤ, ပှၤမူခိၣ်ကၠူလီၤန့ၣ် ထိၣ်ဖိဆီဖိထွံၣ်ဖိထီဖိအိၣ်လၢဟံၣ်ဖးလၢ်န့ၣ် ကီၢ်သီပံအီၤ ပံအီၤ ပံအီၤ, ဒီးပှၤဒူဖိတဝီဖိ ဒီးဖိဒံဖိသၣ်မုၣ်လံၤမုၣ်ပှၢ်တနီၤနီၤ အိၣ်ဝဲလၢဟံၣ်ပူၤန့ၣ်, တဲသကိးဘၣ်ဃးလၢတၢ်ဂ့ၢ်တၢ်ကျိၤ, ဒီးနံၤနူ နံၤနူ နံၤနူ ပှၤတဝီဖိလၢအိၣ်သကိးသးဒီးအိၣ်တနီၤ ဘၣ်ဆၣ်သနာ်က့န့ၣ်, လၢသဝီဃၢၤန့ၣ် တၢ်တဲဝဲဒၣ်, အိၣ်ဒီးတၢ်ပိာ်ခွါဖဲအမဲာ်သီနါသီန့ၣ် ဒီးမူခိၣ်စူၤမူခိၣ်အုၣ်န့ၣ် ဖးပျဲၢ်စံၣ်ဝဲမူခိၣ်စူၤကျါန့ၣ် စံၣ်စံၣ်ဖဲန့ၣ်တပျၢ်ဖိန့ၣ် တံၢ်လၢပှၤဒဲဖိကၠီတဖျၢၣ်, ဒဲတဖျၢၣ်န့ၣ်ဒုးတဘူးတယံၤလၢဒူတဝီယံၤဘၣ်, လဲၤတုၤဝဲဒဲတဖျၢၣ်န့ၣ် ဟံၣ်ခီၣ်ထံးလီၤဒုး, ပှၤမူခိၣ်န့ၣ်ပူၤလီၤညါ, စူၤလီၤညါဖြး ဖြးဖြး, အလူၤဘၣ်ကၠီဒီတဂၤ, မ့ၢ်လီၤဝဲဆ့ကူဆ့ကၤန့ၣ် ဝံၤသ့းဝဲဖြး ဖြးဖြးတပျၢ်ဖိန့ၣ် တၢ်ကလုၢ်န့ၣ်သီလၢဒဲပူၤန့ၣ်, မတၤတဂၤလဲၣ်, ဟဲခူသူၣ်ခူလံာ်ဖဲဒဲခီၣ်ထံးအံၤ, သုကဟဲဃုာ်ဒီးမတၤဒုလဲၣ်, အံၤဒ်တဝီသးပှၢ်သ့ၣ်ညါတဂ့ၤဧါ, တနါသးပှၢ်မ့ၢ်သ့ၣ်ညါဒ်တၢ်တပျၢ်နသုဘၣ်. တဘျီန့ၣ် တၢ်ပိာ်ခွါဖိန့ၣ် ကွၢ်ထီၣ်ဝဲဒီး ဖံသးပှၢ်တၢ်ဆံးနီၤ ဖဲလီၢ်ခံန့ၣ် အတၢ်မၤဒီးဖီဘၣ်ဒီးကဘူၣ်ကဘါတၢ်ကလဲၤဝဲဃိၣ်ထံဖီထံယၢ်ဒီး ဖံသးပှၢ်န့ၣ် မုၣ်ကနီၤပှၤလီၤပှၤတဂၤန့ၣ်. ဘျီန့ၣ် အဝဲတၢ်ပိာ်ခွါန့ၣ် အဝဲတဲဂ့ၤလိာ်ကွဲတၢ်ဒီးမုာ်ယံၤ, ကိးအၢမိၢ်, အၢ တဲဝဲဒၣ် သးဟဲအိၣ်ဘှံးအိၣ်သါဖဲနတီၤနဒဲခီၣ်ထံးတစဲးဖိမး တၢ်တဲအီၤမိၢ်ဧၢ, အအံၤဒီးမူခိၣ်မံယီၤန့ၣ် သးကထွဲလီၤတၢ်တဲအီၤ ဒီးဘၣ်မနုၤဃိနမၢကိးယၤလၢမိၢ်လီၤ, ဒီးနဟဲဒီးပှၤတဂၤလီၤ, နဟဲဂ့ၤဟဲဝါဒၣ်န့ၣ်, ဒီးတၢ်တဲအီၤမိၢ်တဲဝဲဒၣ် ဒီးသးဝဲသးဟဲတဂၤလီၤ သးဟဲဂ့ၤဟဲဝါလီၤ, တၢ်မုာ်နနာ်အီၣ်သးမ့ၢ်တဘူၣ်ဘၣ်ဒီး ဘၣ်တၢ်နီတမံၤဘၣ် သးကထွဲထီၣ်ခါခါလီၤ. မ့ၢ်န့ၣ်ဒီး မုၣ်ကနီၤပှၢ်န့ၣ် တၢ်ပှၤကိးလၢမိၢ်လီၤ တၢ်သးပှၢ်လံ ပှၤကညီ 60 ဘျဲၣ် 70 လၢန့ၣ်က့လံဒီး, မိၢ်ဒၣ်တမံၤမံၤတမံၤမံၤန့ၣ် ဟဲဟဲထီၣ်ဟဲထီၣ်, ဟဲထီၣ်အိၣ်ဘှံးအိၣ်သါ, မိၢ်ဒုးအဲၣ်ဒိးကးလီၤတံၢ်ယဲန့ၣ်တၢ်လီၤ, မ့ၢ်ပှၤအၢပှၤသီဧါ. ပှၤခဲန့ၣ်ဒုးတၢ်ခံးလီၤ ကဘၣ်လၢလူၤဆ့မၤဆ့လီၤ တဘျီဝဲဟဲထီၣ်ဖဲဒၢပူၤန့ၣ်, ဟဲထီၣ်တုၤဝဲဒၢပူၤလီၤဒုး တၢ်တဲဝဲဒၣ် မ့မ့ၢ်လၢဖံသးပှၢ်န့ၣ် ဆိလီၤခိၣ်ဒီး မၤဝဲဒၣ်အဖီသ့ၣ်တဖၣ်န့ၣ်, ပှၤတဘျီန့ၣ်ဒီး တၢ်ပိာ်ခွါန့ၣ်ကွၢ်လီၤတိၢ်လီၤဆီဒီး မုၢ်နၤတၢ်ခံးလူၤဆ့မၤဆ့လံဒီး ဖံသးပှၢ်တဒွဲၣ်ထီၣ်မ့ၣ်အူဖးဆါ, ဒီးတၢ်တဲအီၤဖျီအမိၢ်, နီၢ်ကီၢ်ဒုးလိၤလၢဖံလီၤမး တၢ်မၤကိးဝဲလိာ်ကွဲယဲန့ၣ် ပှၤကညီတဲလိာ်ကွဲတၢ်မုာ်, ဒီးဖျီတၢ်တဲအီၤမိၢ်, နတၢ်မုၢ်နၤတၢ်ခံးလၢ ဘိတထံၣ်ပူၤန့ၣ်ကျဲဘၣ်နတၢ်အံၤ, နတဒွဲၣ်နအိၣ်ဆီဒီး နတဒွဲၣ်ဒီးမ့ၢ်ကွဲးဒၢအီၤတၢ်တဲအီၤ, ဖံသးပှၢ်န့ၣ်ကမူၣ်မုၢ် နဒွဲၣ်ဒီးမနုၤလဲၣ်, မိၢ်တဲ လၢခီလီၤဒၣ်စံလၢခီလီၤမ့ၣ်အူဖးဆါလီၤ, ဒီးမိၢ်ဒီးတၢ်မဲာ်သၣ်ချံတထံၣ်တၢ် မိၢ်မဲာ်သၣ်ချံဘျီဒီး, နဒွဲၣ်နာ်က့သ့ၣ်ဂ့ၤအဘျုးဖှိၣ်အိၣ်ဧါ တၢ်တဲအီၤ, ကွၢ်ဝဲဒီး ဖံသးပှၢ်န့ၣ် တၢ်ဃၣ်ဃီသးန့ၣ် အတၢ်မဲာ်သၣ်ဘျီဝဲသပှၢ်ကတၢၢ်န့ၣ်နၤ, ဒီးနတၢ်အံၤဒ် မိၢ်တဲ, ဒီးမူခိၣ်စူၤမူခိၣ်အုၣ်ဒ်နအိၣ်ဘှံးအိၣ်သါဆိဘၣ်စၢၤ, တုၤလၢအိၣ်ဘှံးအိၣ်သါမ့ၢ်ဝံၤမးဒီး, မူခိၣ်မ့ၢ်ယီၤမးဒီး လဲၤလုၢ်က့ၤထံလဲၤလုၢ်က့ၤနိ, ဘျီန့ၣ်ဟဲက့ၤအီၣ်မ့ၤဟဲက့ၤအီထံဒီးမိၢ်တၢ်တဲအီၤ, အၢဒီးမိၢ်တၢ်တဲအီၤ တၢ်ဘျုးဖးဒိၣ်လီၤတၢ်တဲအီၤ, တၢ်ဘျုးဖးဒိၣ်, တဘျီဒီး ဖံသးပှၢ်န့ၣ်သံကွၢ်တၢ်ပိာ်ခွါတဂၤန့ၣ်, ဒီးတမ့ၢ်ဘၣ်တၢ်တဲအီၤမိၢ်တဲ, တၢ်အံၤဒီးနကလဲၤက့ၤက့ၤတဖဲလဲၣ်နၤ, လဲၤက့ၤက့ၤနီၢ်ကၠိၣ်လဲၣ် ဟဲဟးဖဲဒူသဝီဖဲလီၤတၢ်တဲအီၤမိၢ်, အအံၤဒီးတမ့ၢ်ဘၣ်, ဘၣ်ယၤဒီး ဖဲအံၤ ဒူပူၤသဝီပူၤမုၢ်ဆါခီန့ၣ်, သးထံၣ်ဒၣ်ပှၤဒူဖိသဝီဖိဒီးဘံဘူစၢၤသၢဒီးပှၤသံတဂၤန့ၣ် မ့ၢ်မတၤဒုးတၢ်ဂ့ၢ်တၢ်ကျိၤလဲၣ် မ့ၢ်နသ့ၣ်ညါယၤ တၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ်ဒ်တယၤတဘၣ်ဘၣ်မ့ၢ်မိၢ်တဲ တၢ်မၤဒီးပှၤလဲၤလၢဃၢၤလဲၤလၢသံၣ်ဒီး ဟဲက့ၤတဲကျၢဖံအိၣ်ယံၤမ့ၢ် တဲဒၣ်ဖဲမနၤကီးန့ၣ်ဒီးတၢ်လံၤခံဂၤန့ၣ် မၤဒီးဝဲအပိာ်စၢ်ကလဲၤတယၤတဘၣ်ဘၣ် လဲၤစဲးတခွဲန့ၣ် ဒီးလၢဝဲတဂၤန့ၣ် ပှၤသံဝဲအကၠိၣ်ဖဲချံကပူၤန့ၣ် လၢဝဲန့ၣ်မ့ၢ်လဲၤဖဲလဲၣ်လဲၤပျီၢ်လီၤစုၣ်လၢထံကျါတယၤဘၣ် အဝဲသ့ၣ်န့ၣ်လဲၤထီၣ်စဲးတခွဲလၢတၢ်ဒီခိၣ်လဲၣ်န့ၣ် ဖးယံာ်ကံညါ တၢ်တဲအီၤမိၢ်တဲ ပှၤဖဲန့ၣ်တဲသကိးတယၤဖိန့ၣ် မူခိၣ်န့ၣ်ယၤလီၤကယီကယီ တဘျီဒီး မ့မ့ၢ်လၢတၢ်ပိာ်ခွါဖိန့ၣ် တၢ်ခဲန့ၣ် မုၢ်ဟါတုၤလံဒီး တဘျီန့ၣ်ဒီး မုၢ်ဟါတုၤဒ်မုၢ်ဟါတုၤ တဲလၢမုၢ်ဟါတုၤသ့ၣ်သ့လီၤ. တဘျီန့ၣ် တၢ်တဲတၢ်ပိာ်ခွါဖိန့ၣ် တၢ်ဖံဒီး နအိၣ်တဂၤယဲဒီး တၢ်တကဲတၢ်တူၢ်ကဲသးနီတမံၤမံၤဧါနၤဒၣ် တယၤတဘၣ်ဘၣ်တၢ်တဲအီၤ မိၢ်တဲ မိၢ်နာ်က့သ့ၣ်ဂ့ၤဒီး အိၣ်လၢတီၤလၢဒဲလီၤ အိၣ်တဂၤလီၤ. အဃိန့ၣ်ဒီး ဃ့တၢ်ဟးလီၤဒီး ဟးလၢတမူတကိးကျါလၢဒ်ဖိဖိလံၤကျါ ဟးတမူယံၤဘၣ်. မ့ၢ်လဲၤနာ်က့သ့ၣ်လီၤဆီဒီး လဲၤမၤတံာ်တာ်ညီမၤအါထီၣ်ဝဲတၢ်ဖံးတၢ်မၤလီၤ. ခဲန့ၣ်မူခိၣ်ယီၤလံ တဘျီန့ၣ် ဖံသးပှၢ်န့ၣ်ဂဲၤထီၣ်ဝဲ ကြီကြီကြီလီၤဖဲကီၢ်လၤဒ့န့ၣ် ကွၢ်ဖံသးပှၢ်ဒီးအတၢ်လဲၤညါလိၤတ့ၢ် လိၤတ့ၢ်ဘၣ်ဆၣ်သနာ်က့န့ၣ် တၢ်ပကတဲမးလၢပှၤမဲာ်ဘျီၣ်လၢမဲာ်ဘျီၣ်န့ၣ် အကစၢ်ဟံၣ်ပူၤဃီပူၤဝဲဟးညီနုၢ်လီၤဒီး အဝဲတယာ်ဟဲဘၣ်လီၤ. လၢဖဲကီၢ်လၤဒ့တဖျၢၣ်ဖိန့ၣ် တၢ်သီၣ်ကျိးကျး ကျိးကျးကျၢၤ တၢ်ပိာ်ခွါန့ၣ် ဆ့ၣ်နီၤအိၣ်ခိးဃဲ တဖျၢၣ်ဖိန့ၣ် ဖံသးပှၢ်ကလဲၤ ဟဲက့ၤတၢ်ညါ တၢ်ကျဲၤ တၢ်ကျဲၤတုၤဝဲဟံၣ်ပူၤန့ၣ် တၢ်ကၠီလၢကတံၤဖိတဖျၢၣ် ဒီးဘျီမိၢ်ဒိၣ်န့ၣ်မၤလၢကတံၤဖိတဖျၢၣ် ကတံၤဖိတဖျၢၣ်ဒီး သးဒိပာ်သံးခိၣ်ထံဒီး အိၣ်မၢတဝဲဒၣ် နဘၣ်သးအီၣ် အံၤမ့ၢ်ဘၣ်သးအီၣ်န့ၣ် အီၣ်အီၣ်ကိၣ်လိာ်ကိၣ်လီသးစဲးမူတဲ တဘျီန့ၣ် တၢ်ပိာ်ခွါအုၣ်ဒီးခိၣ်ခွဲးနၢတဝဲဒၣ် ဖးနၢမူညါန့ၣ် ဖးပျဲအီၣ်ထီၣ်ဝဲ ကြီ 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 သံးခိၣ်ထံကဃဲမးနၤဧၢ, အိၣ်ဒီးတၢ်တဲအီၤမၢ်, ဝဲမ့ၢ်ဘၣ်ဃးသံးလၢလၢအခၣ်ဃၢၤပှၤဒိအီၣ်ဝဲဒၣ်ဒီး သးအီၣ်ဘၣ်က့ၤပှၤစုလီၢ်န့ၣ် အီၣ်ဘၣ်ဒီးအီၣ်ဘၣ်တဘျုးဂၤညါ, တၢ်မၢနတၢ်တခါအံၤ ပှၤပှၤပှၤ နမဲာ်ထံၣ်တထံၣ်ပူၤတထံၣ်နၢ နဒိသံးဖးဝံၣ်ညါမၢ် တၢ်ဝံၣ်တပှၢ်လီၤဘၣ်ဒီးသးသးပ့ၤနီၣ်တန့ၢ်ဘၣ်နၤ, ဖံသးပှၢ်နံၤမုၢ်လၢမုၢ်လၢ န့ၣ် အီၣ်မးပှၤတၢ်လၢဒုးပၢၤတြီၤဝဲကစၢ်ယဲန့ၣ်အီၤဒဲး မူဒဲး, နနအိၣ်မူသ့နၤမူဒဲး, ကဲကဲ တၢ်မ့ၢ်အီၣ်တခီမိၢ်ဒဲး နအီၣ်န့ၣ် နအီၣ်မ့ၢ်တဘျုးဘၣ်လၢကီၢ်လါဒ့န့ၣ် မိၢ်ဒိပာ်န့ၣ် အိၣ်ခံန့ၣ် ခံကတံၤဖိသၢကတံၤဖိဒံး မိၢ်ဒိပာ်လၢတဘျီခီၣ် တၢ်မ့ၢ်ကၢၣ်မ့ၢ်ကျူ ဒ်သိးလၢအိၣ်တဆူၣ်တချ့န့ၣ် မိၢ်အီကလၢၤထီၣ်သူၣ်အီကလၢၤသးယဲလီၤ. ဒီးနမ့ၢ်ဘၣ်သးအီၣ်မ့ၤအီထံနအီၣ်သ့နီၤမိၢ်ဒဲး ကကုနလဲၤအီၣ်လုၢ်ထံလုၢ်နိမ့ၢ်ဝံၤဒီး နဟဲက့ၤအီၣ်မ့ၤအီထံ မိၢ်ဒုးဖီပာ်မ့ၤဖိထံဖိလံ. သးပ့ၤနီၣ်တဲနၤဒီး မိၢ်န့ၣ် အဝဲဒၣ်န့ၣ် အအိၣ်ဆီဒၢအိၣ်ဒၣ်ဖဲန့ၣ်ဖဲန့ၣ်ဖဲန့ၣ် လဲၤမၤက့ၤဒီးမၠူၣ်ဖးဆါ တၢ်မၤမ့မ့ၢ်လၢမိၢ်အဂီၢ်တဘၣ်နီတမံၤဘၣ် န့ၣ်တၢ်နဂီၢ်ဒုးမၤသးကီတစဲးဖိ တဲကတၢၢ်ဒီး တၢ်ပိာ်ခွါန့ၣ်ကဆၢထၢၣ်လၢ တၢ်ဒိၣ်ကပၤလီၤန့ၣ် လဲၤဟံးန့ၢ်ဝဲအိၣ်ဆီဒၢဖဲန့ၣ်ဖျၢၣ်ဃဲ ဆံးဝဲကြဲးခြဲး ထံးဝဲလၢန့ၣ်ထဲးထဲး မ့ၢ်ဒွံးအမနုၤဒွံးအသ့ၣ်ညါဘၣ် ဒွံးဝဲတၢ်ကဲဝဲပံလ့လ့ ပံလ့လ့နၤ တဘျီန့ၣ်ဒီး တၢ်ပိာ်ခွါန့ၣ် ကတဲာ်ကတီၤသးလၢဘၣ်ထီၣ်တဲအပိာ်စၢ်န့ၣ် ကလဲၤလုၢ်ထံလုၢ်နိလီၤ. ဒီးတၢ်ပိာ်ခွါန့ၣ်တဲအီၤ မိၢ် ဒီးကလဲၤလုၢ်ထံဆိတပဲာ်နီၤ လဲၤဒီးလဲၤဒီးနမ့ၢ်လဲၤဒီးမိၢ်ဒဲးဒီးပလီၢ်သူၣ်ပလီၢ်သးယီၤ တၢ်တဂီၤညါအံၤ တၢ်တဟါညါအံၤ တဲဝဲဒၣ်တချုးမိၢ်ဖီအီၣ်မ့ၤဒံးဘၣ်န့ၣ် မိၢ်လဲၤလီၤဒ့ၣ်ထံန့ၣ် တၢ်နၢဆံ နၢဆံ နၢဆံတခါ နၢအုၣ် နၢအုၣ်တခါ မ့ၢ်မတၤဒုလၢဒ်တယာ်တဘၣ်ဘၣ်ဒီးလဲၤဒီးပလီၢ်သူၣ်ပလီၢ်သးယီၤ တၢ်ပိာ်ခွါန့ၣ်ကနၣ်ထံတၢ်ဃဲအလိၤညါဘၣ်. တဘျီန့ၣ်အဝဲလဲၤလၢဖဲဖၣ်ကပူၤထံးန့ၣ် အဝဲတလဲၤလုၢ်ထံလၢၤဒီး လဲၤကွၢ်တၢ်ဖဲဖၣ်ကပူၤထံးန့ၣ် လဲၤအုၣ်တၢ်လၢမ့ၤသပၢၤဟီၣ်ခိၣ်ပူၤန့ၣ် အကွၢ်ထီၣ်ဒီး တပၢၤလၢန့ၣ်ဒ် ပှၤမ့ၤဒ်ပှၤဖီတဘၣ်မ့ၢ်မ့ၤအဝါ ဝါတၢ်အတၢ်ဂီၤဂီၤဘၣ်သးကဲဒ်သိးပှၤသွံၣ် ပှၤဝဲနၢလီၤအီၣ်တၢ်စၢ်ပၠးတတီၢ်ပကံတီၢ်ပပှၤနၢဆံလၢပှၤသွံၣ်န့ၣ် ဒီးနၢအုၣ်ပၠးကဒၢကဒၢကဒၢ သ့ၣ်ညါတၢ်လံ မ့ၢ်ဘၣ်ဃးလၢဖံတဂၤဒ်တၢ်မဲာ်တထံၣ်န့ၣ်တထံၣ်လဲၤဒ့ၣ်ထံဒ့ၣ်နိကဘၣ်ဒီးပှၤသွံၣ်ပှၤသွံၣ်အီၤဒီး တကၠိဖိန့ၣ်အဝဲလဲၤ လဲၤလီၤလဲၤလီၤတုၤဖဲထံကျိကၢၢ်နံၤလီၤန့ၣ် အဝဲဆၢထၢၣ်ကွၢ်တၢ်တူၢ်ကျါနီၤ ကွၢ်တၢ်ကလံၤကျါ ကလံၤကျါ ယၤ ပိာ်မုၣ်သၣ်ချံန့ၣ် လဲၤချ့ထီၣ်ဘၣ်လၢတၢ်ဒီခိၣ်ဖဲန့ၣ်တကုာ် အိၣ်ဒီးလၢၢ်ဖးဒိၣ်ဖဲန့ၣ်တဖျၢၣ်အခံဖျၢၣ် န့ၣ် ဖဲတၢ်နၢၣ်ထံးန့ၣ် ထံလီၤယွၤသီၣ်ရီၤရီၤရီၤ ဝဲကွၢ်န့ၣ်တၢ်ဟူးကလဲၤ ကလဲၤလဲၤ ကလဲၤလဲၤတခါနီၤ ဒီးမတၤဒုတမံၤလဲၣ် အဝဲလဲၤထီၣ်ညါ လဲၤထီၣ်ဝဲဝံၤလီၤဒီး ဘၣ်စဲးဘၣ် တၢ်ကတ့ၤထီတၢ်တခါန့ၣ် တမ့ၢ်လၢတၢ်ဂ့ၤတၢ်ဂၤဘၣ်ဝဲပှၤသံကၠိၣ်န့ၣ် အိၣ်ညါပိာ်ယုၢ်လၢ်ဒီး ဒီးမူခိၣ်စူၤမူခိၣ်အူလၢထံကျါညါပိာ်ထီၣ်ထံဒု နဲသိးဝဲလဲၤတပျၢၢ်ယလီၤတဲပိာ်စၢ်န့ၣ် ဘၣ်ပျဲၢ်ဘှီးတအိၣ်ဖးန့ၢ်နၤ တၢ်ဖိလဲၣ်ဝဲ ဒီးဖံတၢ်ဒ်ဖီအီၣ်တ့ၤအီၣ်ဒၣ်ယၤဒ် တၢ်ကစၢ်မဲာ်တထံၣ်ပူၤန့ၢ်ကျဲဘၣ်. တဘျီန့ၣ်အဝဲ တဲတဲပိာ်စၢ်န့ၣ် အဝဲလဲၤထီၣ်လုၢ်ထံလၢတၢ်ဒီခိၣ်န့ၣ်တကုာ်န့ၣ် တမၤစိၤမၤစဲးပှၤသံကၠိၣ်ယဘၣ်ဒီး တဘျီန့ၣ်အဝဲဟဲက့ၤလီၤ ဟဲက့ၤဟဲက့ၤလီၤဒီး ဟဲက့ၤတုၤလၢဖံတခါန့ၣ်ကိး မိၢ် ပှၤမိၢ်ဒီးအီလုၢ်ထံဝံၤလံဧါ, အီလုၢ်ထံဝံၤလံဧါမိၢ်, ဒီးတၢ်ဖိလဲၣ်ဝဲတၢ်နၢဆံနၢအုၣ်ဝဲသၢ နတၢ်အံၤဒီး နလဲၤစဲးတခွဲတခါန့ၣ်ဒုး နလဲၤစဲး နလဲၤဒ့ၣ်ထံတခါန့ၣ်ဒုး ဘၣ်လၢပှၤသံအထံဖဲန့ၣ် တၢ်တဲအီၤ, ဟါ, ပှၤသံအထံ, ဒီးတၢ်ဖိလဲၣ်ဝဲ တၢ်နၢဆံနၢဆံနၢအုၣ်နၢအုၣ်, ဒ်လဲၣ်ဂ့ၤဒ်လဲၣ်ဂ့ၤဒီး မိၢ်တဲမိၢ်ကဖီနၤလၢသီတဝဲ, တလိၣ်တလိၣ် သးကဖီတၢ်တဝဲ သးကဖီတဝဲ, တကၠိဖိန့ၣ် တၢ်ပိာ်ခွါန့ၣ် လူက့ၤမ့ၤဖိထံဖိကၠီ, သ့ဃဲတပနီၣ်ဒိလဲၤထီၣ်ဒ့ၣ်ထံလၢန့ၣ်တကပၤလီၤဒီး ဟဲက့ၤဖီအီၣ်တ့ၤအီၣ်တၢ်န့ၣ် တုၤလၢဖီအီၣ်တ့ၤအီၣ်တၢ်ဝံၤလီၤဒ်န့ၣ် ပှၤ ဖံဝဲကဲမိၢ် အီၣ်မ့ၤလီၤယၤ, ဒီးအီၣ်အီၣ်အီၣ်မိၢ်တဲ, မိၢ်နီၢ်ကသ့ၣ်လၢလဲၤထီၣ်ဃိၣ်ထံမနုၤထံ ဖီဖိမနုၤဖိ ပီၣ်ဝံၤခါလီၤ, ဒီးမိၢ်ဒီးပအီၣ်ဒ်သိးသိးတဲဝဲဒၣ်, အီၣ်ဒ်သိးသိးဒီးအီၣ်ဒ်သိးသိး, ခံဂၤန့ၣ်ဆ့ၣ်နီၤအီၣ်ဝဲမ့ၤနံၤနူၤ, အီၣ်ဝဲမ့ၤယၢ်ဃီ, ယၢ်ဃီယၢ်ဃီနၤ, ပှၤပမ့ၢ်တဲတၢ်လၢတဝီသးပှၢ်ကဒီးတကပၤန့ၣ်, ပှၤစးထီၣ်ဖဲမုၢ်ဘၣ်လီၤန့ၣ် တၢ်တဲတၢ်ဖးပျဲၢ်န့ၣ် လွဲတလွဲ, လွဲတလွဲ, လွဲတလွဲနၤ, လူၤပျးဝဲဒၣ်တၢ်ခီၣ်လီၢ်တခါန့ၣ် တၢ်တဲတနၣ်ရံၣ်ဘၣ်တနၣ်ရံၣ်, တနၣ်ရံၣ်ဘၣ်တနၣ်ရံၣ် မုၢ်ဃ့ၢ်လီၤဖးထီလံ, ခဲန့ၣ်နတၢ်အၢအၢနၤဧၢ, လၢတကပၤဒီးတၢ်တဲဒၣ်မူခိၣ်ဒီးစူၤန့ၣ်ယီၤထီၣ်ပာ်လံ, အဃိန့ၣ် ဟးဘဲက့ပူၤလၢပှၢ်ပူၤဒီးတၢ်ကၠီၣ်တၢ်အုၣ်န့ၣ် သီၣ်ဝဲပျီပျီ, ပျီပျီ, ပျီပျီနၤ, တဘျီလဲၤလဲၤလဲၤတုၤလၢ ပှၢ်ယိၤဖဲန့ၣ်တကပၤန့ၣ် တၢ်တဲဒၣ် ပှၤ သ့ၣ်ဒိၣ်ကျိၤသီလဲၤလဲၤ နကွၢ်လၢဒီးပှၢ် နကွၢ်လၢနပှၢ် တၢ်လၢပှၢ်သ့ၣ်တဖၣ်န့ၣ် တၢ်တဲဒၣ် လီၤဂာ်သးလဲၤကၠီ, နကွၢ်ဒီးမ့မ့ၢ်ဒ်သိးပှၤကညီမုၢ်ဆ့ၣ်မုၢ်ဂီၤဒီး နဟဲဃုအီၣ်ဃာ်တၢ်တဘူၣ်ကကြီဘၣ်နၤ, ပှၤနၤ, တဘျီန့ၣ်မ့ၢ်ဘၣ်ဃးလၢဖါတံၢ်မိၤဆိန့ၣ် ပတညါဖျိ ဖုမိၤဆိန့ၣ်, ဖုမိၤဆိပတုၤလီၤဒီး တဝီသးပှၢ်တဲအီၤဖဲလဲၣ် တၢ်တဲအီၤတၢ်ဖု, လၢနပတုာ်မနုၤလီၤ ပှၢ်တဝဲဘၣ်အိၣ်ဘှံးအိၣ်သါစဲးဖိသၢနၤ တၢ်တဲအီၤ, အိၣ်ဘှံးအိၣ်သါသ့ဘၣ် တၢ်တဲအီၤတၢ်ဖုဧၢ, ခါခါအံၤသးပှၤဒူဖိတဝီဖိသံယဲဒ်သးသူၣ်ကိၢ်သးဂီၤတၢ်မး သးတပျၢ်လိာ်တၢ်ဘၣ်တၢ်သ့ၣ်တဖၣ်န့ၣ်, မ့ၢ်ဘၣ်လူၤဒီးဘၣ်လူၤဖးထီလီၤ, နမ့ၢ်အိၣ်ဘှံးဒီးအဝဲသ့ၣ်န့ၣ် ကဖျိးယံာ်လီၤတဝဲ တၢ်ဖုဒီးတဲအါတဲကဲဘၣ် မ့မ့ၢ်တဝီသးပှၢ်ဒီး ဟ့ၣ်ဒီးသးသပှၢ်ကတၢၢ်ယံၤနၤ လၢပှၤဒူဖိတဝီဖိဖီခိၣ်န့ၣ်, တဘျီန့ၣ် ပှၤတဝီသးပှၢ်တဲကဲ ဖိဒိၣ်သ့ၣ်, သုကွၢ်ယိၤကွၢ်ထီမနုၤလီၤတံၤတဲ, လဲၤဖဲးပျီဝဲတၢ်မဲာ်ညါတကပၤန့ၣ် ပကဘၣ်လဲၤကျဲတၢ်တဘိလီၤ. တဘျီန့ၣ် လဲၤဖျဲးလဲၤဖျဲးန့ၣ် ဖါတံၢ်မိၤဆိလဲၤဝဲတၢ်မဲာ်ညါကရဲၣ်ကရဲၣ် ဖုမိၤဆိန့ၣ်, တဖၠၣ်ပူၤန့ၣ် ဟ့ၣ် ပတုာ်ပတုာ်တဝဲဒၣ်, ပှၤပတုာ်ကိးယၤဒဲး, ပတုာ်ကိးဒဲးလီၤတဝီသးပှၢ်တဲဖျဲၣ်တၢ်ဖု, ပတုာ်ဝံၤပတုာ်က့ၤဘၣ်နၤလဲၣ်, ခဲဒုးဘၣ်ယၤဒီး တၢ်တခံးမုၢ်တဟါတဝီဒံးဒီး, မုၢ်တဟါတဝီဘၣ် နကွၢ်လၢဝၣ်တခိၣ်န့ၣ် အခံန့ၣ်နထံၣ်ဧါ, တၢ်မၤသးမဲာ်သၣ်ချံတဆဲးဒိၣ်ဒိၣ်ဘၣ်, နကွၢ်စၢၤဘၣ်လံ, တဝီသးပှၢ်ကွၢ်ဃဲဃဲ တၢ်သွံၣ်လီၤကၠီညါကၠီ, ကၠီ, ကၠီ, မတၤဒုးသံကၠိၣ်တခါလဲၣ်တဝဲ, ကဲ, အမ့ၢ်တဝီသးပှၢ်တဲကဲ, တၢ်ဖုမၤယလီၤ, မၤယလီၤ တဝဲကျီက့ၤဝၣ်ခိၣ်သ့ၣ်ရၢၢ်န့ၣ်တဝဲ, ကွၢ်ဒ်မ့ၢ်မတၤဒုးတမံၤလဲၣ်, တဝီသးပှၢ်တဲကဲဖိဒိၣ်သ့ၣ်, ကျီက့ၤဝၣ်ခိၣ် ကျီက့ၤဝၣ်ခိၣ်ဒ်တဲ, ကွၢ်ဒ်မ့ၢ်မတၤဒုးကၠိၣ်တကၠိၣ်လဲၣ်, ဝၣ် နၤလဲၤကျီ နၤယၤလဲၤကျီ နၤပဲာ် ယၤပဲာ် ပဲာ်တဖျၢၣ်ဖိန့ၣ် ဝၣ်တခိၣ်န့ၣ်ကျါနၤ, ကျါလီၤဒီး လီၤတဲာ်ဝဲတၢ်သံကၠိၣ်န့ၣ်ဖူ ဝၣ်ဝဲသ့ၣ်လဲၤကွၢ်ဒီးဝ့ၢ်တၢ်နၢအုၣ်ထီၣ်တကဲလံနၤ တၢ်သံန့ၢ်ပှဲၤနံၤပှဲၤသီလၢတယၤတဘၣ်ဘၣ် ဒီးမူခိၣ်စူၤမူခိၣ်အုၣ်ဘၣ်ယဲ ကွၢ်လီၤဝဲတၢ်ကၠိၣ်တကၠိၣ်ဒီး ဘၣ်ဒီးလၢထိးမံၤအကၠိၣ်နၤ, ဝၣ်ဘၣ်ဒီးလၢထိးမံၤအကၠိၣ်ဘျီဒီး, ဝၣ်, ဖုမိၤဆိန့ၣ် အဝဲဆိကမိၣ်တၢ်ယၢ်ခီ, ယၢ်ခီယၢ်ခီ, ဒ်လဲၣ်ဒ်လဲၣ်, ဖုမိၤဆိကဲ, တၢ်တဲအီၤတဝီသးပှၢ်, ဖိသ့ၣ်လံၤသ့ၣ်, အအံၤဒ်ကဘၣ်ဆးလီၤလီၢ်ဆးလီၤကျဲဝဲလီၤ ဃုတၢ်လီၢ်တၢ်ကျဲတခီ, ဒီးတဝီသးပှၢ်တဲအီၤဒီးဖု, သးတဟ့ၣ်လီၤနၤ တၢ်ခွဲးတၢ်ယာ်မ့ၢ်ဒံးဒီး နအိၣ်ဘူးအိၣ်သါမနုၤလဲၣ် ဟဲဒီးတၢ်တဲတဝီသးပှၢ် နကွၢ်နဒံၣ်ဖိနဖိနလံၤယဲမး မ့ၢ်လူၤနလူၤမ့ၢ်လီၤ, နဒံၣ်နဖိဒီးတၢ်ဟဲဒၣ်နံၤအနၣ်ရံၣ်ပှဲၤဒ်တၢ်ပှၤလီၤဘှံးလီၤတီၤယဲနကွၢ်မး, တဝီသးပှၢ်ကွၢ်ဃီလၢနတဖှဲးန့ၣ် မ့ၢ်တၢ်လီၤမွဲၤတက့ၢ်လံဒီး လီၤဘှံးနၤ, တဝီသးပှၢ်န့ၣ်လီၤဘှံး, တမံၤမံၤမ့ၢ်မ့ၢ်ဒီး အိၣ်ဘူးအိၣ်သါဒီးအိၣ်ဘူးအိၣ်သါ တၢ်တနၤညါအံၤဒီး ပကဆးလီၤလီၢ်ဆးလီၤကျဲဖဲ, မ့ၢ်နကမၤက့ၤလီၤအံၤတၢ်ဖု ကဲတၢ်တဲတၢ်လံၤသ့ၣ် သုဟံးန့ၢ်ဝၣ်ခိၣ်သ့ၣ်တရၢန့ၣ် သုတ့ဒၢဖိကၠီလၢန့ၣ်ဖျၢၣ် မုၢ်နုာ်ဖျၢၣ် မုၢ်ထီၣ်ဖျၢၣ် ကလံၤထံးဖျၢၣ် ကလံၤစိးဖျၢၣ်, အဃိနၢ်ဟူဧါ, မ့မ့ၢ်လၢပှၤဒီးပကအိၣ်ဘူးအိၣ်သါဖဲတၢ်ခၢၣ်သးအံၤ, နသုအိၣ်လၢန့ၣ်တကပၤန့ၣ်, ဒီးခိးကွၢ်ကျဲနၢ်ဟူဧါ, တၢ်မ့ၢ်လီၤတိၢ်လီၤဆီဒီးတဲပှၤ တဘျီန့ၣ် ပှၤဒူဖိတဝီဖိပှၤနီၢ်တပျိၤသ့ၣ်န့ၣ် ယီၤထီၣ်ဝဲဝၣ်ဖဲကျီကၢ်ဝဲသ့ၣ်ရၢန့ၣ်, ဝံၤလီၤန့ၣ် နၤလဲၤထီၣ်တံၤဒၣ်ယၤလီၤထီၣ်တံၤန့ၣ်, တဘျီန့ၣ်မ့ၢ်ဘၣ်ဃးလၢတၢ်ဖုန့ၣ် ကွၢ်ကွၢ်တဝီသးပှၢ်မဲာ်သၣ်န့ၣ် ကဲ, တၢ်တဲတဝီသးပှၢ်, သးအဲၣ်ဒိးတဲနၤတၢ်တမံၤနၤ ဒီးတဝီသးပှၢ်ဒီး နအဲၣ်ဒိးတဲဒီးတဲသ့တၢ်ဖု, နထၢယံၤထၢထီထီၣ်တၢ်ဖးမုာ်နၤတၢ်, နမၤသးဖဲလဲၣ်တၢ်, ခူသူၣ်ခူလံၤခူသူၣ်လံၤ နဘၣ်ဒီးယမနုၤလဲၣ်, ဘၣ်ဒုးလီၤတိၢ်လီၤဆီဘၣ် တၢ်ခါတၢ်ဖးလီၤတိၢ်လီၤဆီညါနၤ, တၢ်လီၤတိၢ်လီၤဆီ, ဒီးတၢ်လီၤတိၢ်လီၤဆီမနုၤလဲၣ်မနုၤလီၤတဲကျၢၤသ့တဝဲ တၢ်တခါအံၤမ့ၢ် ကဘၣ်ဒီးတၢ်အၢတၢ်သီတဲတဘၣ်ဘၣ် တၢ်သံကၠီၣ်တၢ်သံကၠီၣ်ပှၤလဲၤထီၣ်ပာ်လၢတၢ်ဖၢခိၣ်သ့ၣ်တရၢနုၤ အတဂ့ၤလၢပဂီၢ်ဘၣ်. ဒ်သိးအဝဲသ့ၣ်န့ၣ်ဖီၣ်တရံးတၢ် ဒ်သိးပှၤလုၢ်ထီၣ်တၢ်ပာ်ထီၣ်တၢ်တကၠိၣ်ကၠိၣ်မးဒီး လဲၤအိၣ်လၢဝၣ်ခိၣ်ခံန့ၣ် တဝီသးပှၢ်တဲအီၤ နဆိကမိၣ်တၢ်ချါဒါရံ တၢ်တဲအီၤတၢ်ဖု, ဘၣ်မနုၤဆၣ်ဖိကီၢ်ဖိတနီၤနီၤ ဘီသိၣ်သ့ၣ်မတၤ ဆၣ်ဖိကီၢ်ဖိသ့ၣ်မတၤ မ့ၢ်အီၣ်တၢ်ဆူးတၢ်ဆၣ် တလၢၤဘၣ်ဒီး လဲၤထီၣ်ပာ်သ့ၣ်ခံလၢခံကဟဲက့ၤအီၣ်ဝဲကန့ၣ်ဧါ. ပှၤတၢ်ဖုန့ၣ်သးလၢ ဖဲလဲၣ်တၢ်တဲအီၤတဝီသးပှၢ်, ဘၣ်ယၤလၢညၣ်ဘီၣ်ခါဒီး ဘၣ်ယၤနၢ်ခိၣ်နူာ်ချဲဒီး ပီဒီးဖိသၣ်လၢပလီၢ်ခံဒီး ပှၤကညီနံၣ်50 51နံၣ်52နံၣ်ဒီး နခိၣ်နူာ်ဘၣ်ဒိဒီးမ့ၢ်ဝဲလဲၣ်. ဆၣ်ဖိကီၢ်ဖိ ဆၣ်ဖိကီၢ်ဖိကလဲၤထီၣ်ပာ်နၤ တၢ်ကၠိၣ်လၢသ့ၣ်ခံဝၣ်ခံယဲၢ်န့ၣ် ကမ့ၢ်နီၤယၤယၤ, တၢ်လၢဝၣ်ခံယဲၢ်န့ၣ် ဘီသိၣ်န့ၣ်ထီၣ်တပာ်ဘၣ်. ထီၣ်မ့ၢ်ပာ်န့ၣ်ထီၣ်ပာ်ဒီးသ့ၣ်ဖးဒိၣ်မနုၤဖိန့ၣ် ထီၣ်ဝးမွၤတၢ်န့ၣ် ကိညါဒံး ဝၣ်ခံယဲၢ်တၢ်ဖိတၢ်လံၤမနုၤဒုးကထီၣ်လီၤ. ကနၣ်ဒီးဝဲဘၣ်ယဲၢ်နၤ, တမ့ၢ်တၢ်ဖု, တၢ်အိၣ်သးခါန့ၣ် နဆိကမိၣ်မၤသးယဲၢ်လီၤ. တၢ်အိၣ်သးတခါဒ်ပှၤနၤ ဘၣ်ဆၣ်သနာ်က့န့ၣ် မ့တမ့ၢ်လုၢ်ထီၣ်ပာ်တၢ်တဘၣ်ဒီး ကဘၣ်ဖီၣ်တရံးဝဲတၢ်တမံၤမံၤ, တၢ်သ့ၣ်တရၢန့ၣ် ဘၣ်မနုၤမိၤဆိတၢ်သိၣ်တၢ်သီန့ၣ် သးသ့ၣ်ညါဘၣ်သးပလၢၢ်အီၤမး သးကဲဒၣ်မိၤဆိအနံၣ်ပှဲၤန့ၣ် သးတယာ်ဘၣ်လီၤ. ဘၣ်ဆၣ်သနာ်က့တဘၣ်တၢ်နီတမံၤဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤတၢ်တနၤညါဒီး တဘၣ်လီၢ်မံသပ့ၤန့ၣ်သုသးတဂ့ၤ, ပာ်နၢ်ကုမ့ၢ်ဒ်နဟါ တဘျီန့ၣ်တၢ်တဲဒၣ်ပှၤ တဝီသးပှၢ်ဒီးပှၤဒူဖိအဖိန့ၣ် ဃုဒီးဖဲန့ၣ် သ့ၣ်ဃ့ဝၣ်ဃ့ တနီၤနီၤမၤသးစုကၠီ စုကၠီနီၤဧၢ, ဃုဝဲဟဲက့ၤစၢၤပာ်ပူၤဒီး ဟဲက့ၤစၢၤပာ်ပူၤဖဲန့ၣ် ပှၤတပျၢ်ဖိန့ၣ် ကွၢ်ယီၤလံယီၤလံ, တဘျီဝဲသ့ၣ်မၤက့ၤလီၤမုၢ်ဖဲန့ၣ်တပူၤလၢကဖီအီၣ်တ့ၤအီၣ်တၢ်ဂီၢ်န့ၣ်, တဘျီလၢန့ၣ်တဖှဲးဒီး ဘၣ်သ့ၣ်တခိၣ်တဂၤခံဂၤ သ့ၣ်တခိၣ်တဂၤခံဂၤ မုၢ်နုာ်မုၢ်ထီၣ်ကလံၤထံးကလံၤစိး ကအိၣ်ခိးတၢ်ဖဲန့ၣ် လွံၢ်နၢၣ် မ့ၢ်ထံၣ်တၢ်လီၤတိၢ်လီၤဆီဒီး ပကတဲမၤတ့ကျၢၤသးမး လဲၤခိးဝဲက့ၤန့ၣ်, တၢ်မနုၤဃိလဲၣ် ပှၤလဲၤခိးန့ၣ်ခံဂၤခံဂၤ လၢတၢ်ခၢၣ်သးဖဲပှၤမံတဘျုးဂၤညါ, တၢ်မၤလၢန့ၣ်ဒီး ပှၤမၢလဲၤခိးဝဲခံဂၤခံဂၤ တၢ်မၤကၠီၤစူၤဒီးမ့ၣ်အူပူၤန့ၣ် ဖးယံၤဖိညါယဲၢ် ပှၤတဘျီန့ၣ် အဝဲသ့ၣ်တ့ဝဲဝံၤလီၤ ဟဲက့ၤအီၣ်တၢ်အီတၢ်လံ, ဟဲက့ၤအီၣ်ဝဲတၢ်ဖံးတၢ်ညၣ်ကၢ်ဃ့ယၤ တၢ်တိၢ်တၢ်ဂ့ၤ အီၣ်ဝဲမ့ၣ်ဖိထံဖိန့ၣ်, တဲသကိးတၢ်နံၤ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 လဲၣ် တဖျၢၣ်ဝဲဒီးကဘၣ်လၢ 7နၣ်ရံၣ်ဘျဲၣ်8နၣ်ရံၣ်ဘျီဒီး, ကဲကဲတဝီသးပှၢ်တဲအီၤ သုအိၣ်ဘှံးအိၣ်သါအီၣ်မ့ၤအီထံမ့ၢ် က့ၤလၢတဂၤကစၢ်သ့ၣ်တဂၤကစၢ်သ့ၣ်နဟါ တဘျီန့ၣ်ပှၤက့ၤဝဲလၢတဂၤကစၢ်သ့ၣ် တဂၤကစၢ်သ့ၣ်န့ၣ် တဘျီန့ၣ် တၢ်တဲဝဲဒၣ်မ့ၢ်ဘၣ်ဃးလၢပှၤနီၣ်တပျိၤသ့ၣ်တဖၣ်န့ၣ်ဒုး ပှၤသးစၢ်သ့ၣ်တဖၣ်န့ၣ် တဲလီၤဘှံးလီၤတီၤန့ၣ် ပှၤသ့ၣ်တဖၣ်န့ၣ် မံန့ၢ်အီၣ်န့ၢ် တၢ်မၤဟးလၢခ့ပူၤလၢပှၢ်ပူၤဒုး တဝီသးပှၢ်ဒီး ဖးဖုမိၤဆိပာ်ယၤဝဲသ့ၣ်န့ၣ် သူၣ်နၢၤသးနၢၤန့ၣ်လီၤ. တဘျီန့ၣ် တၢ်တဲဝဲဒၣ်အဝဲသ့ၣ်န့ၣ် မံတီၢ်လီၤဒီးမံဝဲတဂၤတဂၤန့ၣ် အိၣ်တီၢ်က့ၤဝဲဖုသးပှၢ်တဂၤန့ၣ် တဝီသးပှၢ်န့ၣ်သ့ၣ်ဘံၣ်ဃ့ထီၣ်ကယီကယီလဲၣ် အိၣ်ဝဲယဲန့ၣ် မံတမံတဘၣ် ဘၣ်မနုၤတၢ်တနၤညါအံၤ တၢ်လီၢ်တတီၤအံၤ မူခိၣ်တစူၤနီၣ်ဒံးက့ဘၣ် မူခိၣ်မ့ၢ်စူၤဒုး မ့ၣ်အူလီၤပ့ၤကၠီ တဲအမိၢ်န့ၣ် အိၣ်ထီၣ်က့ၤဖုမိၤဆိန့ၣ် အိၣ်ခိး အိၣ်ခိးအိၣ်ထီၣ်လၢအနၣ်ရံၣ် 10 ဘျဲၣ်ဘျဲၣ်န့ၣ် တၢ်အိၣ်မၤဘှ့ၣ်ယုၢ် လၢနကလံၤဟဲမီညီဃူ ဃူ ဃူ ပှၤကလံၤဟဲဒုးဟဲဖးဆူညါ ဒီးပှၤလၢအမံသ့ၣ်တနီၤသူၣ်နီၤသးယံၤဘၣ် ဖုသးပှၢ်န့ၣ်ကွၢ်အါ တၢ်အိၣ်သးဝဲတလိၤညါမးနီၤ သီၣ်ဖဲမူခိၣ်ကလံၤသီၣ်ဂီၤလီၤ. တၢ်မၤမ့ၢ်ဘၣ်ဃးဒီးလၢဆၣ်ဖိကီၢ်ဖိတၢ်ဖိတၢ်လံၤလၢမုၢ်နၤတၢ်ခံးသ့ၣ်န့ၣ် တၢ်အိၣ်မၤညါဘှ့ၣ်ယုၢ် ကနၣ်လိၤညါလီၤဘၣ်. ယမ့ၢ်လၢတၢ်ကတီၢ်ဒီး ကွၢ်ဃာ်န့ၣ် တဲပြဲၢ်သ့ၣ်န့ၣ် အိၣ်ညါအဒု10 ဘျဲၣ်ဘျဲၣ်န့ၣ် ဝ့ၢ်မဲာ်သၣ်ချံလီၤကစိာ်လီၤကကဲး ဒီးစုတိာ်ခီၣ်တိာ် ဝ့ၢ်မဲာ်သၣ်ပိာ်က့ပိာ်ခီလီၤပျံၤလီၤဖုး တၢ်မၤလၢပှၤသ့ၣ်တဖၣ်န့ၣ် အမံဒုး ဖုမိၤဆိန့ၣ် တအဲၣ်ဒိးကိးကထၢၣ်ဘၣ်. မ့ၢ်ကိးကထၢၣ်ဒီး ကတၢ်ကပျံၤတၢ်ကဖုးထီၣ်ဖုးတကၠိကၠိဧါ. ပှၤဖုမိၤဆိန့ၣ် ထုးထီၣ်ဝဲဒီးတၢ်အူတၢ်ပီန့ၣ် ရိးတၢ်အူတၢ်ပီန့ၣ် နံၤနူ နံၤနူနံၤန့ၣ် အူလၢအူဖှၣ် အူဖှၣ် အူဖှၣ် ဆ့လိမတၤယၤ အူလီၤဝဲအူလီၤန့ၣ် ဖးပျဲၢ်ထူလီၤဖဲဟီၣ်ခိၣ်ဒ့လိန့ၣ် ထူ ကွၢ်ဒ်သိးဆိးတ့ၢ်ဝဲတၢ်ဝံတၢ်ကျါသ့ၣ်န့ၣ် တပျၢ်ဖိန့ၣ် တၢ်လီၤမၢ်လၢကလံၤကျါနၤ လီၤမၢ်လၢန့ၣ် တၢ်တဲဝဲဒၣ်မ့ၢ်ဘၣ်ဃးမူခိၣ်ကလံၤသီၣ်ဂၤန့ၣ် အိၣ်မၤဘှ့ၣ်ပြး လၢနမူခိၣ်လၢသ့ၣ်မတၤန့ၣ် တၢ်ဝဲဒၣ်ကလံၤန့ၣ်တဟဲလၢၤဘၣ်နၤ ဖဲန့ၣ်တဝီသးပှၢ်န့ၣ် ပှၤမံနဝဲတခံပူၤဖံ တပျၢ်ဖိန့ၣ်သတူၢ်ကလာ်န့ၣ် တဘျီန့ၣ်မ့ၢ်ဘၣ်ဃးလၢပှၤခိးက့ၤလၢကလံၤထံးတကပၤန့ၣ် ဟဲစံၣ်တဂၤနၤ ဟဲစံၣ်တူၢ်တူၢ် ဝဲတဝီသးပှၢ် ဝဲတဝီသးပှၢ် ပှၤဟဲက့ၤကိးပသူ ဟဲက့ၤကိးပတီၤဘျီဒီး ပှၤနီၣ်ထီၣ်သးလၢနၤ ပှၤနီၣ်သးလီၤ တဘျီတဝဲ ဟ့ၣ် တဲဝဲဒၣ်သးတကိးခွါဖဲခိးက့ၤတယၤတဂၤန့ၣ် အတၢ်လီၤမၢ်လံတဲဝဲဒၣ် အတၢ်လီၤမၢ်လၢ ဖဲလဲၣ်တယၤတဘၣ်ဘၣ်တဲဝဲ ဟါ မ့ၢ်အီၤတဲဝဲ တဲကတၢၢ်န့ၣ် တဘျီန့ၣ် အဝဲသ့ၣ်သ့ၣ်တဖှဲးန့ၣ် လဲၤစံၣ်လူၤလံ လဲၤစံၣ်လူၤဒီး လဲၤစံၣ်လူၤ လဲၤစံၣ်လူၤတုၤဝဲဖဲသ့ၣ်ခီၣ်ထံးန့ၣ် ကွၢ်တၢ်ခီၣ်လီၢ်န့ၣ် က့ၤလံန့ၣ်တပၤ လဲၤစံၣ် လဲၤစံၣ်ဒီးဖဲန့ၣ် ဖၠါဖိန့ၣ်လၢ တပှီၤကျါသ့ၣ်ဒ့ဝၣ်ဒ့အခံန့ၣ် အိၣ်ဒီးဝဲဖးကမၣ်ဖဲန့ၣ်တက့ၢ်ဖိ ကဲဒီးတၢ်သွံၣ်တၢ်သွဲ တဝီသးပှၢ်လဲၤကွၢ်ထီၣ် ဖးကမၣ်တက့ၢ် အကဲ နတကိးခွါတၢ်ဧါ ဖိဒိၣ် ဒီးသးတကိးခွါတၢ် ဒီးနကိးခွါဒီးဖးကမၣ်ဟဲအိၣ်လံဟီ ကစၢ်လဲၤဘျီ ကဲဒီးတၢ်ဂ့ၢ်တၢ်ကျိၤန့ၣ် စးသးဒ်လီၤဒ်တဲ တၢ်ဂ့ၢ်တၢ်ကျိၤန့ၣ် စးဒၣ်သးသတူၢ်ကလာ်ဖဲတဖျးမဲာ်တီၢ်ပူၤလီၤ သးတယာ်တဘၣ်ဘၣ် တၢ်တဲအီၤတဝီသးပှၢ်ဧၢ သးခိးတၢ်ဒီးသးတကိးခံဂၤန့ၣ် သးမံကၠိၣ်မံခ့ မံကၠိၣ်မံခ့ တဖၠါဖိန့ၣ်ဒီး ကလံၤမုၢ်ဟဲနၤ ကလံၤမုၢ်ဟဲယနီၢ်နီၢ်သးဒီး တဝဲတဖျးမဲာ်န့ၣ် သးတကိးခွါန့ၣ် အတၢ်လီၤမၢ် လီၤမၢ်သးတယာ်တဘၣ် အဃိန့ၣ် သးလဲၤတဲကျၢၤလၢယန့ၣ်လီၤ တဝီသးပှၢ်ဝဲလီၤ ခိၣ်သၣ်ဃံကြဲးကြဲး ကဲတၢ်ဖု ကနၣ်မၤသးယလီၤ အိၣ်တၢ်တခါအံၤဒီး တၢ်တဲအီၤ တၢ်လံၤ တၢ်မၤဒုးတၢ်ကစီၤသမူသကိးတဂၤတကၠိကၠိဒီး ကဲကဲကဲ တဝီသးပှၢ် လၢဂ့ၤဒ်လဲၣ်ဂ့ၤဒီး ပကဆ့ၣ်နီၤတၢၣ်ပီၣ်တၢၣ်ပီၣ်လၢမ့ၣ်အူပူၤခီၣ်ထံးအီၤ မၤလၢတၢ်ခံးကျါယဲစ့တဖံဘၣ် တဘျီန့ၣ် အဝဲသ့ၣ်တဖှဲးန့ၣ် ဟံးထီၣ်ဝဲဒၣ်ဖးကမၣ်တက့ၢ်လီၤ အဝဲသ့ၣ်န့ၣ် ဟဲက့ၤ ဟဲက့ၤ ဟဲက့ၤတုၤဖဲမ့ၣ်အူပူၤခီၣ်ထံးန့ၣ် ဆ့ၣ်နီၤလံနၤ တဲကျၢၤဝဲဘၣ်ဃးလၢပှၤဂုၤပှၤဂၤသ့ၣ်တဖၣ်န့ၣ် တဝီသးပှၢ်တဲ ကဲဖိဒိၣ်သ့ၣ်ကၢ်လံၤသ့ၣ်ဧၢ, အံၤန့ၣ် သုတဘၣ်လိၣ်မံ သုတဘၣ်လိၣ်ဂဲၤလီၤတဂ့ၤတံၤတဲ, အိၣ်ခိးကွၢ်တၢ်, ပာ်မဲာ်ချံမဲာ်ထံ ပာ်နၢ်ကုမ့ၢ်ဒ့တၢ်တဲအီၤ, အံၤဒုးပပှၤဒုးလီၤမၢ်တဂၤလံ. တဘျီန့ၣ် အဝဲသ့ၣ်န့ၣ် ဆဲးဒီးနၢ်ကု ပှၤခိၣ်ကဖီဒီးနၢ်ကဖီနၤဧၢ, တဘျီန့ၣ် အဝဲသ့ၣ်တဖှဲးန့ၣ် ဆ့ၣ်နီၤတဲသကိးတၢ်နံၤနူၤ နံၤနူၤနံၤနူၤန့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ်, ဘၣ်ဃးကဒီးလၢ သဝီလၢနံၤခိၣ်ပှၢ်လါကျါ လၢဘၣ်ကွၢ်ဆၢၣ်မဲာ်ဒီးတၢ်ယိၤတၢ်ပျဲၤဖိးလိာ်သ့ၣ်တဖၣ်န့ၣ်နီၤ, တၢတကူာ်ဒုးပကမၤပတုာ်ဖဲတစဲးဖိဒီး တၢ်မ့ၢ်အိၣ်ဒၣ်ခံကူာ်လီၤ, ခံကူာ်တကူာ်ဒုးပကမၤလီၤလၢခံတဘျီဒီး မ့ၢ်ကဘၣ်ဒီးခဲဂီၤ. အဃိန့ၣ်ဒီး တၢ်တဟါညါယတဲဒၣ်မ့ၢ်လီၤတိၢ်လီၤတဲာ် ကမူၤကမၣ်လၢသရၣ်သမါ သီဘူၣ်သီခါဖၢခိၣ်မ့ၢ်အိၣ်ဒီးဝံသးစူၤလီၤ. အဃိန့ၣ်ဒီး ပတၢ်ဆၢကတီၢ်ဒုးလၢာ်လံနီၤ ပကမၤပတုာ်ဆိဘၣ်ယပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.